Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤ ကိးဂၤဒဲးလီၤနီၤ ဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ် ဒီးတကတီၢ်ညါဒ်န့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံနီၤ ဒီး SK Karen Story န့ၣ် အဃိန့ၣ် တၢ်တကတီၢ်ညါဒ်ယဟဲက့ၤ ယကတဲပျးန့ၢ်ကဒီးသု ဘၣ်ဃးလၢဖံမူလ့ ဖံဖးဒိၣ်ဖံမူလ့နီၤ အကိးတနွံကိးတကိး အဃိန့ၣ်ဒီး ယကတဲအီၤကဘှၢကဘှၢ ယကဂုာ်ကျဲးစၢးက့ၤလီၤ. ဘၣ်မနုၤအဃိလဲၣ် ပှၤဟဲတဲယၤဂၤအါလံ ယတဲတၢ်ဒုးဖျဲးတပၤလီၤ. ဒီးတၢ်မ့ၢ်သးတၢ်ပှၢ် ပှၤတဲတလီၤဆီဒီး ပှၤလဲၤတဲတၢ်လၢ ပနၢ်နၢ်ပူၤက့ၤဘၣ်. ယၤတဂၤယတဲတၢ်ကဘှၢကဘှၢတသ့ ဘၣ်ဆၣ်သနာ်က့န့ၣ်ဒီး ယကဂုာ်ကျဲးစၢးကွၢ်တစဲးကွဲးဖိ ပကကွၢ်ကွၢ်ထံ ပကကနၣ်ကွၢ်ထံ ကမၤသးဒ်လဲၣ်. အဃိန့ၣ်ဒီး ပတမၤယံာ်မၤနီၢ်တဲထီတၢ်လၢၤဘၣ်. ဒီးပကလဲၤလၢဖံမူလ့အဂ့ၢ်အကျိၤန့ၣ်လီၤ. ပှၤတဘျီဒုန့ၣ် တၢ်တဲဝဲဖံမူလ့န့ၣ် ဒိးထီၣ်ဝဲဒၣ်တၢ်သူဖးတံၢ်တဒုန့ၣ် ဝဲဖးဘျဲၣ်န့ၣ်လဲၤ ဝဲန့ၣ်အဝဲလဲၤထိထီၣ်ဝဲအခိၣ်လၢလိၤကျဲဒီးတပၤန့ၣ် အဝဲလဲၤ လဲၤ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 ထီၣ်ဘးဖဲန့ၣ် ပှၤတၢ်တဲဝဲကဘၣ်ခံနွံလၢန့ၣ်ညါနၤဧၢ ပှၤတဘျီန့ၣ် တၢ်တဲဝဲဒၣ်အဝဲလဲၤတိဝဲလၢ တဝီဖိတဖျၢၣ်န့ၣ် တဝီဖိတဖျၢၣ်န့ၣ် ဟံၣ်ခိၣ်တအါဘၣ် ဟံၣ်ခိၣ်န့ၣ်ကဘၣ်ဒၣ်ဖဲနွံဖျၢၣ်လီၤ. ပှၤတဘျီန့ၣ် အဝဲလဲၤတိဝဲဒီးပှၤတဝီဖိဖဲန့ၣ်တဖျၢၣ်န့ၣ် တၢ်ဖံမူလ့ခီဒီး ပကတဲယၤလဲၣ် အဝဲဒီးမၤသးလၢအသူၣ်က့ၣ်သးလဲပူၤန့ၣ် ဝံထီၣ်နါထီၣ်လံ. တအီၣ်ဘၣ်မ့ၤတအီၣ်ဘၣ်ထံ တမၤအီၣ်မ့ၤမၤအီၣ်ထံလၢၤဘၣ်. အီၣ်သ့ၣ်သူဝၣ်သးခိၣ်တီဒီးအီၣ်အီၣ်ယံာ်ဒီးလီၤဒီး အီၣ်လၢတၢ်သ့သိတၢ်သွံၣ်တၢ်သွ့လၢန့ၣ်န့ၣ် အဃိန့ၣ်ဒီး အဂၤတမံၤခီန့ၣ်ဒီး အဝဲမၤသံဘၣ်ပှၤကူပှၤကညီ ကဲသရၣ်တၢ်အူတၢ်ပီနီၤ. မၤသံဘၣ်ပှၤကူပှၤကညီအဃိန့ၣ်ဒီး မၤသံဘၣ်ဃုာ်ဒီးပှၤအိၣ်ဒီးတၢ်အူတၢ်ပီက့ၤ အဃိန့ၣ်ဒီး အဝဲဝံထီၣ်နါထီၣ်န့ၣ် လၢကျဲတဘိန့ၣ်လီၤ. အတၢ်မၤဝဲယံာ်ဒီးယံာ်ဒီးဘျီန့ၣ် ဝဲနီၤဖံမူလ့န့ၣ် လဲၤတိဝဲဒၣ်တဝီတဖျၢၣ်န့ၣ် တၢ်တဲဝဲ အဝဲကွၢ်ယၤခီ ယၤခီနၤပှၤ တဝီတဖျၢၣ်လံ ဟံၣ်ခိၣ်တအါဘၣ်. အဃိန့ၣ်ဒုး ပှၤကလဲၤလီၤညီတဂၤထံၣ်နၤ ကမ့ၢ်လဲၤလီၤကွဲဒီးတၢ်သူဖးဒိၣ်ဒုး ဒုးပှၤမ့ၢ်ထံၣ်ဒုး ပှၤကဖုးဝဲန့ၣ်သ့ၣ်ညါဝဲလံ. တဘျီန့ၣ် ဖံမူလ့န့ၣ်စံၣ်လီၤလၢဟီၣ်ခိၣ်လၢဒုး ဟိခွါဖးတၢ်သူ အအံၤတမံၤဂ့ၤတမံၤဂ့ၤန့ၣ် နၤဒုးနမူနဒါစ့ၢ်လံ နဟဲဆှၢယၤဒုးတုၤတၢ်လီၢ်ဖဲန့ၣ်ကဲလံ. အဃိန့ၣ်က့ၤ က့ၤက့ၤအီၤလၢ နလီၢ်ခံက့ၤအိၣ်က့ၤဆိးက့ၤန့ၣ် လၢပှၢ်ဖးဒိၣ်တဘ့ၣ်ဃီလၢသးအိၣ်သးဆိးအလီၢ်န့ၣ် မ့ၢ်ဘၣ်ဃးလၢနအိၣ်ဖဲန့ၣ်န့ၣ် နၤဒုးနကကဲဝဲတၢ်ဒိၣ်ကတၢၢ်လီၤ. ဟီၣ်ခိၣ်ချၢဃံန့ၣ် ပှၤမၤတၢ်တဘူၣ်ဘၣ် ယကဆိၣ်ဂ့ၤဆိၣ်ဝါတထံၣ် ဝဲတဘျီန့ၣ် ဖံမူလ့န့ၣ် ထုကဖၣ်သးကမၢရူဒီးဝဲတၢ်အူတၢ်ပီနံၤနံၤနံၤတဘျီဖိန့ၣ် တၢ်တဲဝဲဝဲ တၢ်သူဖးတံၢ်တလံန့ၣ် ကိးပသူမး ဝဲတပြဲက့ၤဘၣ် ကိးပသူမးတဘျီဖိန့ၣ် ဝဲအဝဲမဲာ်သၣ်ချံန့ၣ် ခံးသူတဘျီဃီလီၤ. တၢ်သူတဒုန့ၣ် တူၢ်ဘၣ်ဝဲဒ်သိးလၢ န့ၢ်ဘၣ်တၢ်စိတၢ်ကမီၤနၤဧၢ တဘျီန့ၣ်ဒီးလၢလုၢ်ကျိာ်ဒုးတဲလီၤသးသ့က့ၤလၢသု တၢ်သူဖးတံၢ်တဒုန့ၣ်က့ၤ က့ၤဝဲလၢလၢခံခံကဒၢလီၤမၤပိၢ် မ့ၢ်န့ၣ်ဖံမူလ့ဒုန့ၣ် တဘျီညါဒုးပှၤအဝဲန့ၣ်ထိလီၤဝဲအခိၣ်လၢတဝီပူၤန့ၣ် ဟဲလီၤဒီးဟဲလီၤ ဟဲလီၤဟဲလီၤတ့ၢ်တၢ်လၢအနၢ်န့ၣ်ညါက့ၤနီၤ တၢ်ကွၢ်ဝဲတဝီဖိန့ၣ် တၢ်ပျၢ်ကၠိဖးယံာ်ညါက့ၤဒီး ဝဲတုၤလၢအဝဲဟဲလီၤဝဲတုၤန့ၣ် တၢ်တဲဝဲပှၤပှၤထံၣ်ဒီးဘျီန့ၣ် ပှၤဖုးမၤဆၢဖုးနၤ ဟၢ လီၤဒီးဖံသးပှၢ်တဂၤဟဲကျဲဘျီ အတၢ်န့ၣ်ဘၣ်ဖဲန့ၣ်မုၢ်ဘၣ်လီၤ ပှၤတဲအီၤဖျဲၣ်ဒီး ဝဲဒိၣ်ဖု နကွၢ်လၢနဖံသးပှၢ်ဟဲတဂၤနၤဧၢ ပှၤတဂၤန့ၣ်ဖံသးပှၢ်ထီၣ်ဒီးဘီဘိတဘိန့ၣ် နမူလ့ကီဟဲ ဖံမူလ့န့ၣ် အဝဲဟဲလီၤဟဲလီၤဟဲတုၤလၢတဝီတဖျၢၣ်အပူၤန့ၣ် ဝဲတၢ်တဲဝဲလၢတဝီဖိတဖျၢၣ်ယၤပူၤန့ၣ် အိၣ်ဒီးသရၣ်တၢ်အူတၢ်ပီဖဲန့ၣ်တဂၤက့ၤနၤဧၢ ပှၤသရၣ်တဂၤန့ၣ် ပိာ်မုၣ်က့ၤလီၤ တၢ်တဲဝဲ ဖံသးပှၢ်ဖံတၢ်အူတၢ်ပီတဂၤန့ၣ် ကဘၣ်လၢအနံၣ်60ဘျဲၣ်ဘျဲၣ်လံနီၤ အဃိန့ၣ်ဒုးပှၤ ဖံတၢ်အူတၢ်ပီတဂၤန့ၣ် အဝဲကဲဝဲဒၣ်ဂီၤစွဲက့ၤ ကဲဝဲဒၣ်ဘ့ဒီသရၣ်က့ၤ ကဲဝဲတၢ်အူတၢ်ပီသရၣ်က့ၤ မ့ၢ်ဘၣ်ဃးလၢအူတၢ်လိၣ်တၢ်ဘၣ်န့ၣ် ဖးန့ၢ်က့ၤလီၤ. တကးဒံးဘၣ်မဲာ်ညါန့ၣ် တၢ်တဲဝဲပှၤမ့ၢ်ဘၣ်ဃးလၢ လၢပံလၢကျၢၤဒုး ပှၤဖးန့ၢ်က့ၤလီၤနၤဧၢ ဖံသးပှၢ်တဂၤန့ၣ် ပှၤပှၤမူနီၢ်တဂၤက့ၤနၤ တၢ်မ့ၢ်သးအဝဲန့ၣ် ကဲဝဲလၢတၢ်အူတၢ်ပီန့ၣ် မၤဝဲလၢအသူတကလုာ် ဖံသးပှၢ်တဂၤန့ၣ် ဘျီန့ၣ်ဒီး ဖံသးပှၢ်လၢကဲဝဲတၢ်အူတၢ်ပီအသူန့ၣ် ပလၢၢ်ဝဲနၤဧၢ ပှၤဟဲလီၤလၢယတူယတဝီတဂၤနၤဧၢ ဝဲတဘျီန့ၣ် ဖံသးပှၢ်တဂၤန့ၣ် ဟဲလီၤလံ ယဲၢ်ဒီးတၢ်ခါညါတမဲာ်န့ၣ် ဟဲယဲၢ်လီၤဝဲမ့ၢ်မ့ၢ်မ့ၢ်နၤ ဟဲလီၤ ဟဲလီၤတုၤလၢဃီဃီထံးန့ၣ် ဆ့ၣ်နီၤကွၢ်တၢ်ဃဲဃဲနၤ ဝဲ တဘ့ၣ်အဃိန့ၣ် တၢ်သီၣ်ဝ့လ့သီၣ်ဝါလၢန့ၣ် အနၢ်ဟဲဘူးထီၣ်ဘူးထီၣ်ဘူးထီၣ် ပှၤတၢ်ကလဲၤဖၠးဘၣ်ဒၢးမဲာ်ညါလီၤနၤဧၢ ဖံဂီၤစွဲန့ၣ် ကလဲၤဖၠးဘၣ်ဒၢးမဲာ်ညါက့ၤလီၤ. တဘ့ၣ်အဃိန့ၣ် ဖံသးပှၢ်န့ၣ် ကိးသူဒီး တၢ်ဖံပှၢ် နကလဲၤဖဲလဲၣ် နဟဲလီၤလၢယတၢ်လီၢ်တၢ်ကျဲန့ၣ် နကလဲၤဖျီ ဝါ, ဘၣ်ဒီးတၢ်တဲဝဲတၢ်န့ၣ် ဂုၢ်တကီကီ ဂုၢ်ထံၣ်လိာ်သးခီၣ်ဒ့ဒုး တဲဖျဲၣ်တကီကီ တဲဖျဲၣ်ဒုးတလိၣ်ဆီလိာ်သးက့ဘၣ်. ဖံမုၢ်လ့ဃီဒုးကွၢ်ဃီ, ဖံမုၢ်လ့ဖုမးတစဲးဖိနၤ, ဝဲဖံမုၢ်လ့ကွၢ်အပှၤဖံသးပှၢ်တဂၤအံၤန့ၣ်, တမ့ၢ်ဒ်သိးပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤပှၤကလီကလးဘၣ်နၤဧၢ, ဝါပှၤဖးန့ၢ်ဒီးတဂၤညါအံၤနၤ ဖံမုၢ်လ့န့ၣ်သ့ၣ်ညါဝဲ. တဘျီန့ၣ် ပှၤအဝဲတဲတၢ်ဒီးဖံမုၢ်လ့လီၤဒီး ဖံမုၢ်လ့ဒုးပျံၤဒုးတပျံၤအီၤဘၣ်, တၢ်ဖံမုၢ်လ့နာ်က့ပှၤဖးန့ၢ်တဂၤက့ တဘျီန့ၣ် အဝဲဟဲဃီၤလၢဖံသးပှၢ်တဂၤန့ၣ်, တဘျီန့ၣ်ဖံမုၢ်လ့ကွၢ်လီၤ, ဟဲ, ဒိးမုၢ်ပှၢ်, နညါကၢ်ညါဘီၣ်ဒံး နဟူဧါ နလူၤယခံတချုးဒံးဘၣ်. အဃိန့ၣ်န့ၣ် မၤစိယၤတဂ့ၤ, ယတၢ်လဲၤကျဲအိၣ် ယတၢ်လဲၤကျဲန့ၣ် အိၣ်ဒၣ်ဖဲယကဟဲလီၤစှၤကွၢ်ဒူသဝီတဖျၢၣ်အံၤလီၤ. တဘၣ်မၤစိပ့ၤဘိယၤတဂ့ၤ နဟူဧါ, နတၢ်အူတၢ်ပီန့ၣ်ဆိဒံး တဘျီန့ၣ်ဖံသးပှၢ်တတီအ့ၣ်အ့ၣ်ဒီးတၢ်လၢအဒိးမုၢ်ပှၢ်, နဟဲလီၤစှၤယဒူယသဝီ, နကဲကၠီၤသူကၠီၤဝါမတၤတဂၤလီၤ, နကဟဲကူၣ်အၢကူၣ်သီတၢ်ခီ, နမ့ၢ်ဟဲကူၣ်အၢကူၣ်သီတၢ်ဒုး နကဘၣ်တိၢ်ဒီးယၤတပဲာ်ဒီးခီ. အဝဲဖံဂိၢ်စၢ်လဲၣ် ဖံမုၢ်လ့နာ်က့အ့ၣ်ဟ့နၤ ဒီးဒိးမုၢ်ပှၢ်, နမ့ၢ်ဆိကမိၣ်လီၤသးလၢနစံၣ်နပာ်မးတဘၢဘၢန့ၣ်ကဲ, အအံၤ မုၢ်ဟါလီၤန့ၣ် နလဲၤထီၣ်ယၤလၢတၢ်လူၤခိၣ်န့ၣ် ယကက့ၤအိၣ်ခိးနၤဖဲန့ၣ်ဒံး. ပှၤဖံသးပှၢ်တဂၤနာ်က့ ပှၤတၢ်တဲဝဲလၢနဂီၢ်ဟီဒုးမၤသးအဝဲန့ၣ်က့ၣ်ပၠးတကဲကဲယဲနၤဧၢ, ဖံမုၢ်လ့လဲၤတဲအီၤယၤန့ၣ်ထံၣ်န့ၣ် အါ နၢ်ဘၢဝါဒီး, တဘျီန့ၣ်ဖံမုၢ်လ့န့ၣ် ဟးစှၤကွၢ်ဒီးယၤခီယၤခီနၤ, ဟးစှၤကွၢ်ဒီး မုၢ်ဘူးကဟါလီၤလီၤဒ်န့ၣ် ဖံမုၢ်လ့ဒုးတထံၣ်ဝဲဒ်သိးလၢပှၤကူပှၤကညီလၢပှၤကၠိဆူၣ်ကမီၤဆူၣ်ဒ်သိးလၢ မိၤဆိသ့ၣ်နီတဂၤဘၣ်. တဘျီန့ၣ်ဖံမုၢ်လ့န့ၣ်က့ၤထီၣ်ဝဲနၤ ကက့ၤအိၣ်ခိးဝဲဖံသးပှၢ်တဂၤန့ၣ်သု. တဘျီန့ၣ်ဖံသးပှၢ်န့ၣ်, ဖံဂိၢ်စၢ်, ဖံမုၢ်လ့န့ၣ်က့ၤထီၣ်တုၤလၢတၢ်ပျိခိၣ်တတီၤန့ၣ် အိၣ်ဃိဒိၣ်ဃဲလၢသ့ၣ်ခီၣ်ထံးန့ၣ်, ပှၤနကနၣ်မုၢ်ဟါလီၤတၢ်န့ၣ် ပှၤဒူဖိတဝီဖိန့ၣ် တၢ်တဲဝဲပှၤ အနၢ်ပှၤသ့ၣ်ညါဒုး ပှၤသ့ၣ်ညါဝဲကိးဂၤနၤ တုၤလၢမုၢ်ဟါလီၤတုၤန့ၣ် ဖံသးပှၢ်တဂၤန့ၣ် ရူဒီးဝဲတၢ်အူတၢ်ပီနံၤနူၤနံၤနူၤနံၤနူၤ ဖံသးပှၢ်တဂၤန့ၣ် အိၣ်တဂၤက့လီၤ. ဝဲဝဲထုကဖၣ်သးကမဲရူဒီးတၢ်အူတၢ်ပီတဘျီဖိန့ၣ်, ဝဲပှၤမိၣ်သးမံဝဲသးလံ, နပှၤပိာ်တ့ၢ်ပိာ်ခွါတဂၤန့ၣ်အါ, တၢ်ကကဲထီၣ်သးန့ၣ်သ့ၣ်ညါနၤ တၢ်မ့ၢ်သးန့ၣ်, ကီၢ်မံတန့ၢ်ဘၣ်ဒီး မိၣ်သးမံသးန့ၣ် တလီၤဆီဒီးတၢ်ဟဲဘံပံၤအမဲာ်သးချံက့ဘၣ်. တဘျီဖိန့ၣ် သုသ့ၣ်တီလီၤန့ၣ် မံပံၤယၤယၤ မံမးလဲၤကၠီဖျီ, ပှၤတဘျီန့ၣ် ဖံသးပှၢ်န့ၣ်ကွၢ်အါ, ဒံၣ်ဖိဖိလံၤမံလၢာ်လံဧါ, လၢာ်လံထံၣ်န့ၣ်, ဝံလီၤဝဲထၢၣ်တဖျၢၣ်, ဒီးမိၢ်ကျိဆၢဖဲန့ၣ်တဆၢ, စံၣ်လီၤလၢဟီၣ်ခိၣ်လိၤစူၤ, တဘျီဖိန့ၣ် ဖံသးပှၢ်န့ၣ်တဲဒီးလံနၤဧၢနၤ, ကဲ, လံၤမုၣ်လံၤခွါသ့ၣ်, နသုခိးမတၤဒုလဲၣ်, Let's go, ပတၢ်လဲၤကျဲအိၣ် တဘျီန့ၣ် ပှၤတၢ်သီၣ်ညါမး ဃီဃာ်ဖဲဒၢးခိၣ်ဒၢးလၢ်သ့ၣ်ညါမး ဖံသးပှၢ်တဂၤန့ၣ် တၢ်တဲဝဲ အဝဲဘုၣ်ဝဲတၢ်မုၢ်ဃၢ်နၤဧၢ ဖံသးပှၢ်တဂၤန့ၣ်, ဒီးဒ်သိးလၢအဒံၣ်အဖိအဖိအလံၤန့ၣ်, တမၤအၢမၤသီမၤလိဝဲက့ဘၣ်. ပှၤဖံသးပှၢ်ဖံတၢ်အူတၢ်ပီအသူတဂၤန့ၣ် နဟဲထီၣ်ဟဲထီၣ်ဟဲထီၣ် မ့ၢ်တဲလၢဖုၣ်န့ၣ် ပှၤလၢနကပီၤလီၤကယီယီ, ကယီယီန့ၣ်, ဟဲထီၣ်တဘျီဖိ ဒုးဟဲထီၣ်ဝဲတုၤက့လီၤ. ဖံသးပှၢ်န့ၣ် ဟဲထီၣ်တုၤလီၤဒုန့ၣ်, ထံၣ်ဝဲဖံမုၢ်လ့န့ၣ်တၢ်ဆ့ၣ်နီၤလၢ သ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်, ဆ့ၣ်နီၤမၤသူယုၢ်ကလးလီၤ. တဘျီန့ၣ် ဖံသးပှၢ်တုၤတၢ်န့ၣ်, နဃ့ဘူးယၤမ့ၢ်ဧါ, နအိၣ်ဒီးနတၢ်အူတၢ်ပီ, နဃ့ဘူးတၢ်သ့က့မ့ၢ်နၤ, ကဲ, ဒၣ်ဝဲ, ကကဘီနၤထံၣ်, တဘျီန့ၣ်ဖံသးပှၢ်တဂၤန့ၣ် တၢ်တဲအီၤ ကဲ တၢ်လံၤမုၣ်တၢ်လံၤခွါသ့ၣ် နသုဟးကွၢ်ယီၢ်ထီကွၢ်အီပီကွၢ်အီရီမတၤဒ်လဲၣ်, ဖုလီၤတခီ, လဲၤဖီၣ်တ့ၢ်န့ၢ်ယၤဖံသးပှၢ်တဂၤန့ၣ်ထံၣ် သ့ၣ်ကျါဝၣ်ကျါတဘျီဖိန့ၣ် တၢ်ဟဲဃီၤမးဃီဃာ်ဃီဃာ်ဃီဃာ်နၤ မ့မ့ၢ်လၢ ဖံမုၢ်လ့ဒုးအ့စ့ဘ့လီၤ. ဝဲကွၢ်ဝဲတၢ်ဟဲစံၣ်ဂီၤကတုၤန့ၣ် ဖံမုၢ်လ့န့ၣ် တပ့ၢ်ဒီးစုခိၣ်သးလၢဘၣ်ဘၣ်န့ၣ် လၢညါမး ဖါ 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 သၢထံၣ်န့ၣ် ပှၤ ရံးလီၤမးဖဲန့ၣ်သၢဒုန့ၣ် အိၣ်ညါမးပူၤလၢကူ ဖံသးပှၢ်န့ၣ် ဖုးမးဆၢဖုနီၤ ဒီးဖံသးပှၢ်တဂၤ ထိထုးပသံတၢ်မုၢ်ဃၢ်တခါ ကဲလၢတၢ်ဝံတၢ်ကလၤ ဖံသးပှၢ်တဂၤထိဝဲဘၣ်ဒီးဃီလီၤ. ဝဲတဘျီန့ၣ် ဖံသးပှၢ်န့ၣ်ကဒီး ဟဲလဲၣ် တၢ်ဖံ ကပျၢ်လီၤယတၢ်မုၢ်ဃၢ်တရၢဒီး နထိယတၢ်ဘၣ်ဒီးဃီလီၤ. ဖံမုၢ်လ့ကွၢ်ဃီမဲာ် နတၢ်သ့တၢ်ဘၣ်အိၣ်ပှဲၤန့ၣ်လၢ ယၤအံၤအီၤ နတဲသ့ၣ်ညါယၤ နၤအံၤနၤအံၤ တပ့ၤဘၣ်တပ့ၤဘၣ် မၤဘူးယၤတဂ့ၤ မၤဘူးမၤတ့ၢ်ယၤတဂ့ၤ ယကလဲၤလီၤဃုအီၣ်တၢ်လၢတဝီပူၤတပဲာ်. ဖံသးပှၢ်န့ၣ်ကွၢ်ဒီး ဟ နကလဲၤလီၤဃုအီၣ်တၢ်လၢတဝီပူၤ နတၢ်အံၤဒ်နၤဒ်နကဲပှၤဝံပှၤနါလံဧါသၢနၤ. ဖံသးပှၢ်ဖံ အဝဲမုၢ်လ့တဲအီၤ ယၤဒုးတဘျီညါဒုး ယသူၣ်ခံယသးခံလီၤလံ. မၤတံာ်တာ်ယကျဲတဂ့ၤ ခဲကဒီးယကဘီဖုနကိာ်ဘိ. ဖံသးပှၢ်တၢ်န့ၣ် ဟ့ၣ်နကဘီလၢယကိာ်ဘိတခီ ဝဲထးတဲဝဲဖံသးပှၢ်တဘျီန့ၣ် ထးအုးဒၣ်ဝဲတၢ်ဂီၤဖီလၢအထၢၣ်ပူၤတတုၤတၢ်ဧၢ, ထးအုးဒၣ်ဝဲတၢ်ဂီၤဖီလၢအထၢၣ်ပူၤန့ၣ်, ရူဒီးဝဲနံၤနူၤ နံၤနူၤ နံၤနူၤတဘျီဝဲန့ၣ် ကွံာ်ဒၣ်ဝဲလၢအဃိလီၤဘီ, ဝဲတၢ်ကဲထီၣ်လၢကျီၢ်ဖးသိတဒုနၤ, ဝဲကျီၢ်တဒုန့ၣ် တၢ်တဲဝဲနၢၤတခွဲးဒဲးဆံးလီၤ, သူတဒီဒုလီၤနၤ, ဝဲတဘျီန့ၣ် ကျီၢ်တဒုန့ၣ် ဟဲကီးကညါ ကြူး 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 လၢကဘျၢၣ်ဝဲဖံမုၢ်လ့န့ၣ်, ဖံမုၢ်လ့န့ၣ်ဂ့ၤဖျဲၣ်က့ၤလီၤ. ဖံမုၢ်လ့ဖူလဲၤလီၤခိၣ်သးဃံ ဒဲလီၤသးန့ၣ်ပှၤဖူဖူဖူန့ၣ် သၢထံၣ်န့ၣ်ထီၣ်တဘျီဃီလၢသ့ၣ်ခံန့ၣ်, ကျီၢ်တဒုန့ၣ် ဘျၢၣ်ညါမးဒီးသ့ၣ်တခိၣ်န့ၣ် အဘၣ်န့ၣ်, အနၢၤတပှၢ်ပြးယၤတတဲဝဲ, တဘျီန့ၣ် ဖံသးပှၢ်ကွၢ်န့ၣ်ဖု မၤဆၢဖုန့ၣ်, ဝ့ၢ်, တၢ်မုၢ်ပှၢ်တဘီအံၤမတဂၤလဲၣ်နၤ ဝ့ၢ်ချဲၣ်တၢ်လီၤ. တဘျီဖိန့ၣ် ဖံမုၢ်လ့မၤတၢ်ကဒီးနံၤနူၤနံၤနူၤ တဘျီဖိန့ၣ် ပှၤဖံမုၢ်လ့လီၤပာ်လၢသ့ၣ်ခီၣ်ထံးန့ၣ် ပှၤကျီၢ်တဒုန့ၣ် ဘျိၣ်တမှံဒီး, ဝဲဖံမုၢ်လ့နာ်က့န့ၣ်, တဘျီညါတမၤယံာ်မၤနီၢ်သးက့ဘၣ်, ရူဒီးဝဲတၢ်အူတၢ်ပီနံၤနူၤ, နံၤနူၤနံၤနူၤတဘျီဖိန့ၣ် ဖဲန့ၣ်သ့ၣ်လၢအူကျါဝဲလၢအူကျါန့ၣ် တၢ်သီၣ်ညါမးဃီဃာ်ဃီဃာ်ဃီဃာ် တဘျီဖိန့ၣ် ဝ့ၢ်, တၢ်တဲဝဲအတၢ်ပာ်အၢထီၣ်လၢတၢ်နါတကလုာ်, တဲဝဲဒၣ်တၢ်နါတကလုာ်န့ၣ် ခိၣ်ဖုရူနၢ်ဖုရူဒီးဃဲၤတိပျ့ဒီးဟၢဖၢတဖျၢၣ်ဒီးတပြဲဒၣ်ဘၣ်, တဲဝဲစုဒ့ကဲကၤခီၣ်ဒ့ကဲကၤလီၤ အတၢ်အိၣ်မးဖဲန့ၣ်လွံၢ်ဒုယဲၢ်ဒုနၤဧၢ, အတၢ်ဟဲကွၢ်တၢ်မၤညါ ဖံသးပှၢ်န့ၣ်ကွၢ်ကီး ဟ့ၣ် တၢ်တဲအီၤတပျဲတၢ်ဖံ, နဟးမၤမတၤဒုဖိဒံဖိသၣ်တရၢလီၤ. ဖံမုၢ်လ့ကွၢ်ကီး ဟု အဖိဒံဖိသၣ် ကပျးနထံၣ်, ကဲ, တၢ်လံၤမုၢ်တၢ်လံၤခွါသ့ၣ်, ဖံသးပှၢ်တဂၤအံၤ အဲၣ်ဒိးဂဲၤယၤလၢအတၢ်ဝံတၢ်နါ ကဲ ကပျးနသုဒံး နလဲၤမၤဒၢဖံသးပှၢ်ဒီးနတၢ်ဝံတၢ်နါတထံၣ် တၢ်ဃ့ဃာ်တရၢန့ၣ်, ဟဲဃီၤညါခံခိၣ်ခံခိၣ်ဝ့ၢ်, တၢ်ဘျၢၣ်ဖိန့ၣ် ကံၢ်ခိၣ်လံၤလိာ်ဝဲဒီးဖံသးပှၢ်တၢ်ဝံတၢ်နါတရၢန့ၣ် နတၢ်အိၣ်မးဖဲန့ၣ်သၢဒုလွံၢ်ဒုန့ၣ်, ဝဲတၢ်ပ့ၤပိာ်ခံခိၣ်ပ့ၤပိာ်ခံခိၣ်တဘျၢၣ်ဖိန့ၣ်, တၢ်သီၣ်မၤဃီဃာ်ဃီဃာ်ဃီဃာ် သီၣ်ခံကဒၢလီၤမးနၤ ဖံသးပှၢ်ဒုးသ့ၣ်ညါဝဲလံနီၤ, ပှၤအတၢ်ဝံတၢ်နါတရၢလၢဟဲကွဲဝဲန့ၣ်န့ၣ်, မၤဝဲဖံသးပှၢ်တရၢတန့ၢ်ဘၣ်နၤဧၢ, တဘျီန့ၣ် ဖံသးပှၢ်န့ၣ် ကဖျဲးဖံ, တၢ်ဖံဧၢ, နၤတဂၤပှၤကိးမံၤကိးသၣ်နၤကလဲၣ်, ဝ့ၢ်နတၢ်ကၠိတၢ်ကမီၤဆိတၢ်လဲၣ်, ဖံမုၢ်လ့တဲအီၤ, ယၤဒုးပှၤကိးမံၤကိးသၣ်ယၤလၢဖံမုၢ်လ့လီၤ ယတိၢ်နီၣ်ယမံၤဘၣ်လံတဘျီညါအံၤ, လၢညါတီၤန့ၣ် ယတိၢ်နီၣ်ယမံၤတပီၢ်ဘၣ်လၢၤဘၣ်, ခီဖျိလၢယထံၣ်ယသးတန့ၢ်ဘၣ် ယမဲာ်ခံသူခံဂီၤ, ဘၣ်ဖဲယသူၣ်အၢသးအၢထီၣ်သီသီခါန့ၣ်, ယၤတဘျီညါအံၤန့ၣ် ယသ့ၣ်ညါယမံၤလံ ပှၤကိးယၤလၢဖံမုၢ်လ့လီၤ, နကတိၢ်နီၣ်ဧါ, တၢ်တဲဝဲဖံမုၢ်လ့နာ်က့န့ၣ် အဝဲကဲဝဲပှၤဝံပှၤနါဒုးကဲဝဲပှၤဝံပှၤနါလီၤ, ယဆိကမိၣ်ဒုးလၢယၤတဂၤအံၤတၢ်ထံၣ်မး, ဘၣ်သ့ၣ်သ့ၣ်မ့ၢ်တိၢ်ဘၣ်ဖုးပှၤကညီလၢပှၤဂ့ၤပှၤဝါဒုး, အဝဲတမၤဝဲယံၤဘၣ်သု, တၢ်မ့ၢ်သးအဝဲဟဲတိၢ်ဖုးလၢဖံသးပှၢ်ထီၣ်လီၤဒုး, ဖံမုၢ်လ့ခီဒုး မၤဝဲယံၤဘၣ်နၤ, ဘၣ်ကျဲၤယံၤလီၤ တဘျီန့ၣ် ဖံမုၢ်လ့တဲဒၣ်ဝံၤန့ၣ်, ဖံမုၢ်လ့ရူဒီးတၢ်အူတၢ်ပီနံၤနူၤနံၤနူၤနံၤနူၤတဘျီဖိန့ၣ် ကလံၤန့ၣ်ဟဲအူညါမး ဝူဝူနၤဝါ, မ့မ့ၢ်လၢဖံသးပှၢ်တဂၤန့ၣ်, နပှၢ်, တၢ်တဲဝဲကလံၤဟဲအူဘၣ်န့ၣ် မဲာ်ခံသူမးတဘျီဖိနၤ, လီၤဃံၤမးဘျိ လီၤဃံၤဘျိန့ၣ်န့ၣ်, ဝဲတၢ်တဲဝဲကလံၤတရၢန့ၣ်ခီဒီးအူလီၤ, မးတဘျီန့ၣ် မ့မ့ၢ်လၢဖံသးပှၢ်တဂၤန့ၣ်, ပဒုးပဒ့ၣ်တရၢနံၤနူၤ, နံၤနူၤနံၤနူၤနံၤနူၤတဘျီဖိန့ၣ်, ဝဲတၢ်တဲဝဲ, တဲသ့လၢၤက့ဘၣ် ဖံသးပှၢ်တဂၤန့ၣ်က့ အလိၤအယီၢ်န့ၣ် ဆီတလဲထီၣ်လံနၤဧၢ အလိၤအယီၢ်ဆီတလဲထီၣ်သးတဘျီဖိန့ၣ် ကဲထီၣ်မးလၢဘီၣ်သိၣ်ဖးဒိၣ်တဒုနၤ, ဖံမုၢ်လ့ကွၢ်အုၣ်အုၣ်, ဝံဖံသးပှၢ်တဂၤအံၤ, တၢ်အူတၢ်ပီကၠိကမီၤလၢဘီၣ်သိၣ်ယံၤမ့ၢ်, တဘျီန့ၣ် ဖံမုၢ်လ့နာ်က့န့ၣ် တမၤယံာ်မၤနီၢ်သးက့ဘၣ်, အဝဲတပှၢ်န့ၣ်ဝဲသ့ၣ်ဒ့ဖဲန့ၣ်တဒ့နၤ, သ့ၣ်တဒ့န့ၣ် တဲဝဲကဘၣ်တကဲၤ ကဘၣ်တချံန့ၣ်, ဖံမုၢ်လ့ဘှီမးဝဲခရး, ဝဲနကွၢ်စုဒ့ဒုးဃဲၤသိပျ့လီၤ, နဲစဖရဲကိးက့ၤလီၤ, ဘီၣ်သ့ၣ်ဒ့ကၤဒီဒ့နၤတဲဝဲ, တဘျီန့ၣ် ဖံမုၢ်လ့ရူလီၤဝဲတၢ်အူတၢ်ပီဖဲန့ၣ်, သ့ၣ်တဒ့န့ၣ်အလိၤန့ၣ် နံၤနူၤ, နံၤနူၤတဘျီဖိန့ၣ်မၤလီၤထွံၣ်ထွံၣ်ထွံၣ်, သၢထံၣ်န့ၣ် တမ့ၢ်ထွံၣ်ဘၣ်နီၤ အဝဲထူၣ်ပျဲဝဲထွံၣ်မး, သၢထံၣ်ပှဲၤဒီးန့ၣ်, ဖံမုၢ်လ့တဲလီၤဟဲလီၤဃီ နမ့ၢ်ပံမ့ၢ်ကးန့ၣ် ဟဲလီၤဃီ, အဝဲတဘျီန့ၣ် ဖံသးပှၢ်န့ၣ် ဟဲက့ၤညါ ဝဲတဖိ, တဖိန့ၣ်ဝဲဖံမုၢ်လ့လံ, ဝဲဖံမုၢ်လ့ဆဲး ဖံမုၢ်လ့ဆဲးတဘၣ်ယံၤဝဲနၤဧၢ, ဖံမုၢ်လ့ဆဲးအီၤမ့ၢ်ဘၣ်ဒုးတၢ်တဲဝဲကပၤကလီၤသီဒီးဟီ, ဝဲဖံမုၢ်လ့ဆဲးန့ၣ်န့ၣ် ပှၤဝဲဆီၣ်ညါလၢအံၤထံၣ်လၢတထံၣ်, ဝဲအဝဲဒဲးဘီပ့ၤပာ်ဖံမုၢ်လ့လံ, ဖံမုၢ်လ့ဆ့ကူဆ့ကၤပှၢ်နံၣ်ညါသံလၢာ်ကၠီနၤဧၢ, လီၤလူၤဒုးတလီၤလူၤယံၤဘၣ် ဘၣ်ဒီးမ့ၢ်လီၤလူၤဒုးကွၢ်ကဂ့ၤနၤ အဝဲတဘျီန့ၣ် ဖံမုၢ်လ့န့ၣ် ခ့ခိၣ်ဝဲဒီးဘီၣ်သိၣ်မိၢ်ပှၢ်တဒုန့ၣ်, ဘီၣ်သိၣ်တဒုန့ၣ်အမိၢ်မးတဲဝဲ, ခ့ခိၣ်ဒီးခ့ခိၣ်, ခ့ခိၣ်ခ့ခိၣ်တဘျီဖိန့ၣ် တၢ်တဲဝဲပှၢ်ဝဲတပျုာ်ဝဲဖံမုၢ်လ့န့ၣ်, ဖံမုၢ်လ့ဒုး အတၢ်ဆဲးအီၤဒုး ပှၤတဘၣ်ထီၣ်ထံၣ်ယဲဘၣ်, တၢ်မ့ၢ်သးမ့မ့ၢ်လၢဖံမူလဲန့ၣ် ထိၣ်ဒုး မ့ၢ်ဘၣ်တလံာ်တပျၢ်ဒုး ဘီၣ်သိၣ်ဒုးန့ၣ် ကးဃဲဘၣ်. နီၢ်တဘျီဖိန့ၣ် ဖံမူလဲန့ၣ် ပှၤကွၢ်ဘၣ်ဒုး မ့မ့ၢ်လၢဘီၣ်သိၣ်တတုၤဒုး ယမ့ၢ်မၤယဲလဲၤလိာ်ဒုး သံန့ၢ်ယၤတသ့ဘၣ်နီၤ, ယကဘၣ်သူတၢ်အူတၢ်ပီလၢအဆူၣ်တကလုာ်လီၤ. ဝဲတဘျီန့ၣ် ဖံမူလဲန့ၣ် ခ့ခိၣ်ဒီးဘီၣ်သိၣ်တခီခီန့ၣ် အထးခိၣ်န့ၣ်ဟူးဒီးမးန့ၣ် တဘျီဖိန့ၣ် ဖံမူလဲန့ၣ် လီၤမၢ်မၤကွံာ် တုၤလၢဖံမူလဲလီၤမၢ်ကွံာ်န့ၣ် ဘီၣ်သိၣ်ဒုးန့ၣ် အဝဲတထံၣ်လၢဖံမူလဲဒီး ကွၢ်တၢ်ယၤခီယၤခီတဘျီဖိန့ၣ် ဖံမူလဲဟဲက့ၤပာ်အၢၣ်ဒီးလၢအကပၤလံ. ဖံမူလဲပာ်အၢၣ်ညါမးအကပၤဒီးသ့ၣ်န့ၣ် ဆူ ဘီၣ်သိၣ်တဒုန့ၣ် ကညီကီပာ်သူဝဲန့ၣ် နကနၣ်ဘူးဝဲလီၤ. တဘျီန့ၣ် ဖံမူလဲဆဲးဝံၤန့ၣ် ဖံမူလဲထုးဒီးဖြး ဖံမူလဲထိၣ်လီၤမၢ်ကဒီးသးနၤ, ပှၤဖံမူလဲထိၣ်လီၤမၢ်သးဝံၤ ဖံမူလဲဆဲးလၢအဝဲတပၤ ပှၤလၢအံၤပာ်ထံၣ်လၢန့ၣ်ပာ်ထံၣ်ထီၣ်ဘးဖဲန့ၣ် ဃုထံၣ်နွံထံၣ်လီၤဒ်န့ၣ် ဘီၣ်သိၣ်သးပှၢ် ဘီၣ်သိၣ်မိၢ်ပှၢ်ဒုးန့ၣ် ရ့းလီၤမးန့ၣ် ဘူၣ် သွံၣ်လီၤမးဂီၤဂီၤ ဂီၤဂီၤနၤ ကဲထီၣ်လၢပှၤကညီန့ၣ်တစဲးဝံၤတစဲး တစဲးဝံၤတစဲးတဘျီဖိဒီး အဝဲအသးသမူန့ၣ်ကတၢၢ် ကဲထီၣ်လၢပှၤကညီတချုးတခံဒီး ကဲထီၣ်ဝဲချုးတစဲးဖိတဝးဖိဒီးသးသမူကတၢၢ် လၢသးသမူကတၢၢ်န့ၣ် ပှၤတၢ်တဲဝဲန့ၣ် ကလံၤန့ၣ်ဟဲအူညါမးယီၤယုၢ် ယီၤယုၢ်တဘျီန့ၣ် မ့မ့ၢ်လၢတဝီပူၤန့ၣ် ပှၤဒူဖိတဝီဖိ ပှၤနီၣ်ဒီးသးလဲၤကၠီ မ့မ့ၢ်လၢပှၤဟံၣ်ဖိဃီဖိတနီၤနီၤ ဟ့ၣ်ဒၣ်တဖျၢၣ် ပှၤမုၣ်ပှၢ်ပှၤဖုပှၢ် ဟ့ၣ် တၢ်မနုၤမၤသးလီၤ ပမိၢ်သးမံညါ သုသ့ၣ်န့ၣ်ကနၣ်ထံတၢ်နၤ အံၤသ့ၣ်ညါဝဲနၤ တၢ်ကဘၣ်ကဲထီၣ်တမံၤ တၢ်အိၣ်မးဘှံးယုၢ် ကလးလၢတဝီပူၤန့ၣ် ထွံၣ်တကိးထီတကိး ဝဲတၢ်တဲဝဲလၢတဝီပူၤန့ၣ် ထွံၣ်န့ၣ် အိၣ်က့ၤသၢဒုလွံၢ်ဒုန့ၣ် ဘၣ်ဆၣ်နာ်က့န့ၣ် ပှၤတုၤလၢထွံၣ်မးအိၣ်ဘှံးညါမးကယုၢ် ဒုးဒုးပှၤဒူဖိတဝီဖိသ့ၣ်ညါဝဲ ဝဲဒုး တၢ်ကဘၣ်ကဲထီၣ်သးတမံၤ တၢ်မ့ၢ်သးဒုးပှၤသီၣ်ပှၤသဲတဘူၣ်ဘၣ် တဘျီန့ၣ်ဒီး မ့မ့ၢ်လၢဖံမူလဲန့ၣ် အဝဲမၤသံအဖံသးပှၢ်တဂၤန့ၣ် ဝံၤလီၤဒ်န့ၣ် ကွၢ်လီၤဝဲဖံသးပှၢ်ကၠိန့ၣ် ယၤခီ ယၤခီ နကမၤလၢ်ဒီးယၤဝဲ ဝဲတဘျီဖိန့ၣ် ဖံမူလဲန့ၣ် တၢ်တဲဝဲပှၢ်ဝဲဒိးလီၤဝဲအစုညါသးန့ၣ် တတီခဲန့ၣ် ဖံသးပှၢ်တဂၤန့ၣ် အခိၣ်သးဃံဒီးအခိၣ်သးဃံန့ၣ် တဘျီန့ၣ်ဒီး အဝဲရူးဒီးတၢ်အူတၢ်ပီလံ တရံးစံတရံးဝံၤလံ တရံးစံဝံၤစံတရံးဝံၤလံ တရံးနူဝံၤစံတရံးဝံၤစံ နံၤနူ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 တဘျီဖိန့ၣ် ပှၤ တၢ်ကသွံသူသူန့ၣ် အတၢ်ဟဲထီၣ်ဝဲဒၣ်လၢ ဖံသးပှၢ်တဂၤန့ၣ် အကိာ်ပူၤ အနါဒ့ခံပူၤ အလိၤအမဲာ်သးလိၤယီၤန့ၣ် ပှၤဟဲထီၣ်လံ ဟဲထီၣ်န့ၣ် တၢ်တဲဝဲဝးလီၤဝဲဖဲန့ၣ် ဖံမူလဲတဂၤန့ၣ် အညၣ်လၢ်ကျါစုညါသးတခါန့ၣ် ဝဲတၢ်ကလုၢ်သူသူတခါန့ၣ် ဝးလီၤဝးလီၤတဘျီဖိန့ၣ် လီၤမၢ်တၢ်လၢလီၤမၢ်န့ၣ်န့ၣ် ဖံသးပှၢ်တဂၤန့ၣ် အိၣ်မးဃဲပဲ တဲဝဲဒၣ်ဃဲဒိၣ်မ့ၢ်အလီၢ်ဒံး တဘျီန့ၣ် ဖံမူလဲန့ၣ် ပှၤန့ၢ်ဒီးယၤမး ဟု တဘျီညါန့ၣ် စီၤယကမၤဆူၣ်ထီၣ်လံ Oh yes မတၤဂၤမၤယကနၢလဲၣ် ဝဲဖံမူလဲန့ၣ် တၢ်တဲဝဲဒ့ယံာ်န့ၣ် ဒ့ဝံဒ့နါထီၣ် ဒ့ယံာ်န့ၣ် ဒ့ဝံဒ့နါထီၣ်လီၤ. အဝဲမၤန့ၢ်ကဒီးဝဲပှၤတၢ်စိတၢ်ကမီၤသူသူတခါအံၤဘျီဒ်န့ၣ် ပှၤ အဝဲန့ၣ် အၢဒိၣ်မ့ၢ်အလီၢ် နါဒိၣ်မ့ၢ်အလီၢ်ဒံးနၤဧၢ, တဘျီန့ၣ် ပှၤဝဲကွၢ်ဝဲဆဲးဝဲပှၤကပၤန့ၣ် သွံၣ်လီၤပှီၤယုၢ်တၢ်နၢမူဘၣ် တဘျီန့ၣ် အဝဲတၢ်အုၣ်ညါမးပှၤဟဲပျိၣ် အီတလးဒီးဝဲဝံၤန့ၣ် အဝဲအီၣ်ဝဲနၤဧၢ, အဝဲအီၣ်ညါမး အဝဲအီၣ်ဝဲန့ၣ် ဆူၣ်စုလဲၤခီနၤ, တဘျီဖိန့ၣ် မ့မ့ၢ်ဒ်သိးလၢတၢ်သူတၢ်ဃဲၤတိပျ့လၢတၢ်ဖ့ရ့ဖးရၣ်ရၢန့ၣ်သု, လွံၢ်ဒုယဲၢ်ဒုန့ၣ် ဟဲကွၢ်တၢ်ကဲငဲကဲငဲ, ဟဲကညီနီၤ, ဖံမုၢ်လ့မၤသးဒီးကလုၢ်, အိၣ်ဃီဒံး, ယအီၣ်ယဆါဒီးဝံၤဒံးဘၣ်, မ့ၢ်ဝံၤမးနသုကအီၣ်ဘၣ်, ပျဲမ့ၢ်ကျဲ တၢ်တရၢန့ၣ် ပျံၤဘၣ်ဝဲဖံမုၢ်လ့ယံၤလီၤ. ဖံမုၢ်လ့န့ၣ်အီၣ်ဝဲပှၤပှံာ်ပှၤကဖုဝံၤန့ၣ်, ဖံမုၢ်လ့ဆူၣ်စုလဲၤခီဒီး ကဲ နသုမ့ၢ်မိၣ်သးအီၣ်န့ၣ် အီၣ်တခီ, ဝဲတၢ်တရၢန့ၣ် ဝးလီၤပျၢ်ဝဲဖံသးပှၢ်တဂၤန့ၣ် မ့ၢ်အဖံအညၣ် စုဒ့ညၣ်ခီၣ်ဒ့ညၣ်သ့ၣ်ညါဘၣ်, အီၣ်ဝဲန့ၣ်တကူကူတကူကူနၤ, အီၣ်ဝံၤတဘျီဖိန့ၣ် ဖံမုၢ်လ့တဲအီၤ ကဲ, နသုတရၢဒ်နသုမူဒါလၢပှဲၤလံ ကဲကဲကဲလၢ ပှၤတရၢန့ၣ်က့ၤလၢာ်ကၠီ, တၢ်ဃဲၤသိပျ့တရၢန့ၣ်, ဖံမုၢ်လ့တခီဒ်အိၣ်ဝဲဖဲန့ၣ်သ့ၣ်တခိၣ်န့ၣ် ကပိာ်ကပၤခီၣ်ထံးန့ၣ်, ခီခီတၢ်ကဘၣ်လၢ မုၢ်ဝါထီၣ်လၢန့ၣ်တနၤရံၣ်နၤ, ပှၢ်ပှၤတဝီဖိန့ၣ်မံတန့ၢ်ဘၣ်, တၢ်မ့ၢ်သးပှၢ်အိၣ်ဘှံးယုၢ်ကလးနၤ, ပှၢ်ဖံမုၢ်လ့န့ၣ် တၢ်တဲဝဲအသးဟဲလိၣ်ဒီးကဒီးဒ်လဲၣ်နၤ, အအီၣ်ဝဲတၢ်န့ၣ်လီၤဂာ်ဒ်သိးလၢအီၣ်တဘျဲအီၣ်ဘၣ်တစိၢ်က့ၤ, ဖံမုၢ်လ့န့ၣ် ပှၢ်ကၢထီၣ်ဝဲခံလဲၤသူလဲၤလီၤဝဲလၢတဝီပူၤနၤ ဟဲလီၤဒီးဟဲလီၤ, ဟဲလီၤဟဲလီၤတုၤလၢတဝီပူၤထံးန့ၣ် တၢ်တဲဝဲပှၢ်ထွံၣ်ဒ်န့ၣ် နတဘျီညါဒုးပှၢ်ကအံးဒ်နၤဧၢ ပြံမဲာ်လံ ထွံၣ်န့ၣ် ဝဲနထိၣ်ဖိဆီဖိန့ၣ် ကိးမး ပျီပျီ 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 ပျီ ပှၢ်တၢ်ထိၣ်ပျံၤတၢ်ဆီပျံၤတၢ်ဆွံၣ်ပျံၤတၢ်ထိၣ်ပျံၤတၢ်န့ၣ် ဖံမုၢ်အဝဲဖံမုၢ်လ့န့ၣ် ဟဲလီၤတုၤလၢတဝီပူၤန့ၣ် ကွၢ်ဖဲန့ၣ်ပှၤဒၢးဖဲန့ၣ်ခံဖျၢၣ်သၢဖျၢၣ်ခီၣ်ထံးန့ၣ် ပှၢ်ထံၣ်ဝဲက့ၤနဝဲထိၣ်ဖိဆီဖိန့ၣ် ဖံမုၢ်လ့ဝးလီၤယါဝဲပှၤထိၣ်ဖိဆီဖိလံ အီၣ်ဝဲပှၤထိၣ်ဖိဆီဖိတဘျီညါဒုး တၢ်တဲဝဲတအီၣ်ဝဲဒ်သိးလၢအဖံအညၣ်ဘၣ် အီၣ်ဝဲလၢအဘှံးအကဖုလီၤနၤဧၢ ပှၤကွၢ်စူၣ်လီၤလၢကပီၤကျါန့ၣ် ပှၤထံၣ်မးပှၤသးပှၢ်တဂၤ ခိၣ်သးဃံလဲၤဝါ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  သူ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 ဒ် ပှၢ်ပှၤပျံၤတၢ်ဒိၣ် မ့ၢ်ဒ်အလီၢ်တၢ်မ့ၢ်သးပှၢ် ပှၤသီၣ်ဒ်ပှၤသီၣ်ပှၤသဲတဘူၣ်က့ၤဘၣ် တဘျီဘျီန့ၣ်ဒီး ဖံမုၢ်လ့န့ၣ် အဝဲအီၣ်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 တၢ်န့ၣ် ပှၢ်အီၣ်ဒ်ပှၤထီၣ်ဒ်လၢယဲၢ်နၤ လွံၢ်ဒုယဲၢ်ဒုအပှ့ၤအကဖုန့ၣ် အီၣ်ဒ်ပှၤဆီဒ်လၢယဲၢ်နၤ ခံဘ့ၣ်သၢဘ့ၣ်ဖဲန့ၣ် တဘျီညါဒ်ဟၢဖၢကးတူၢ် ကၢၢ်ဒီးခံထွဲဒီးလၢပှၢ်ပူၤတပၤခံကဒၢလီၤမးနၤ ဝဲတဘျီန့ၣ်သုသ့ၣ်န့ၣ် အိၣ်ဒီးအိၣ်အိၣ်တုၤလၢမုၢ်ဝါထီၣ်န့ၣ် ပှၢ်ပှၤဒူဖိတဝီဖိလၢထံၣ်ဝဲတၢ်လီၤတိၢ်လီၤဆီဒီးဝးလီၤဒၢးဖးလဲၣ်ထံးန့ၣ် ကစၢ်ကျီမံသံထီဘီဧၢ ထိၣ်သံဆီသံပှံာ်လီၤလဲၣ်ကဖုလီၤလဲၣ်န့ၣ် တဘျီန့ၣ်ပှၤတဲလီၤသးဘၣ်နၤဘၣ်နၤ ဟဲ တၢ်တဲအီၤဝ့ၢ်ဒိၣ်ဖုသ့ၣ်ဧၢ ဒိၣ်မုၢ်ပှၢ်သ့ၣ်ဧၢ ဝဲအံၤဒုး မ့ၢ်ဘၣ်ဃးလၢတဝီတဖျၢၣ်ဒ်ဖှံတလးဧၢ ယဲယအိၣ်တဘူၣ်လၢၤဘၣ် တကက့ၤက့ၤလၢတဝီဖးဒိၣ်လၢန့ၣ်ဟီ နၤတဲတမံၤ ယၤတဲတမံၤ သုသ့ၣ်အိၣ်တ့ၢ်ဖဲန့ၣ် ယဲၢ်ဒီးဃုဒီးန့ၣ် သ့ၣ်ညါဘၣ်နၤ တၢ်တနံၤန့ၣ် ကအိးထီၣ်ဝဲတၢ်ဖိတၢ်လံၤ ဘုဖိမတၤဖိလၢတၢ်လၢအိၣ်ဒီးန့ၣ် နသုသ့ၣ်န့ၣ်က့ၤခီဂီၤလၢဝၤဘၣ်ခီတဘၣ် တၢ်တဲဝဲအဆၢန့ၣ်အိၣ်ဒီးထံဖိကျိဖဲန့ၣ်တဘိက့ၤ ထံဖိကျိတဘိန့ၣ်ဒုးတယီၢ်ထဲန့ၣ်ညါဘၣ် ဘၣ်သ့ၣ်သ့ၣ်ကတုၤဖဲခီဒ့ဖဲန့ၣ် ကတုၤဖဲယီၢ်ဒ့ဖဲန့ၣ်မး နသုသ့ၣ်န့ၣ် က့ၤခီဝဲတုၤလီၤဒုးခီဂီၤလၢဝၤဘၣ်ခီဘၣ်န့ၣ် က့ၤခီဝဲပှၢ်ဖိဖဲန့ၣ်တဘ့ၣ် ပှၢ်တဘ့ၣ်န့ၣ်တမ့ၢ်လၢပှၢ်ဖးဒိၣ်က့ၤဘၣ် ပှၢ်သုသ့ၣ်န့ၣ်က့ၤဝဲလၢအလီၢ်ခံန့ၣ် တၢ်တဲဝဲအိၣ်ဒီးတဝီဖဲန့ၣ်တဖျၢၣ်က့ၤ တဝီတဖျၢၣ်န့ၣ်ဒုးဟံၣ်ခိၣ်ဒုးကဘၣ်လၢအဖျၢၣ် 20 ညါန့ၣ် တမ့ၢ်လၢတဝီဖိဘၣ်နာ်က့ဒီး တမ့ၢ်လၢတဝီဖးဒိၣ်က့ၤဘၣ် ဖဲဘၣ်ခီဒၢးဖိတဖျၢၣ်န့ၣ် ဝဲပှၤတဝီဖိက့ၤဝဲတုၤဖဲန့ၣ်ထံၣ်န့ၣ် တၢ်တဲဝဲအါ တဲလီၤဝဲသးဒီးပှၤမံၤပှၤပှၢ်ဒီးပှၤတဝီသးပူၤတဝီသးပှၢ်န့ၣ် ပှၤတဲအီၤဝ့ၢ်ဒိၣ်ဖုတဝီသးပှၢ်ဧၢ တဝီတဖျၢၣ်န့ၣ်ဒုး ပှၤပဆိကမိၣ်ပက့ၤအိၣ်လၢနပာ်ပဖံးအီၣ်မၤအီၣ်ကသ့ကဘၣ် တမ့ၢ်ဘၣ် ပအိၣ်လၢတၢ်ဝံတၢ်နါနၤဧၢ အဝဲဒၣ်ပထံၣ်ပှဲၤမဲာ်လီၤ ပဒိၣ်ဖုထံၣ်လၢပှဲၤမဲာ်လီၤ တဲဝဲဖံသးပှၢ်န့ၣ် ခိၣ်သးဃံဝါဟုန့ၣ် နဒုးတကးဘၣ်မဲာ်ညါန့ၣ် အတၢ်မၤသံပၠးဒီး ဖံသးပှၢ်ဖံတၢ်အူတၢ်ပီတဂၤန့ၣ်လံ. ဝ့ၢ် တဝီသးပှၢ်ကနၣ်ဒီးယၤခီ ယၤခီ တၢ်တဲအီၤဖျဲၣ်ဒိၣ်ဒိၣ်ဖုသ့ၣ် နသုတဲတၢ်န့ၣ်တဘၢဘၢဒီးယၤနီၤ အါ တဘၢဘၢဝဲန့ၣ်သု နမ့ၢ်တနာ်ဒီးနလဲၤကွၢ်သု တဘျီန့ၣ်ဒုးတဝီသးပှၢ်တဂၤန့ၣ် တၢ်တဲဝဲပှၢ်ပှၤကညီလၢတၢ်လဲၤခီဖျိနၤဧၢ နသုသ့ၣ်အိၣ်တဝီန့ၣ် တၢ်တဲဝဲအိၣ်ကဒီးဒီးဖံယၣ်ဖိဖဲန့ၣ်တဖျၢၣ်က့ၤနီၤ ဖံယၣ်ဖဲန့ၣ်တဖျၢၣ်န့ၣ် အိၣ်ဒီးဖုသီခါပှၢ်ဖဲန့ၣ်တပၤ အဃိန့ၣ်ဒီးတမ့ၢ်လၢပတဲတၢ်ဘူၣ်တၢ်ဘါဘၣ် တၢ်တဲအိၣ်ကန့ၣ်ဒီးပဘၣ်တဲယၤန့ၣ်လီၤ. ဝဲတၢ်တဲဝဲအိၣ်ဒီးဖံယၣ်ဖဲန့ၣ်တဖျၢၣ်န့ၣ် ဖံယၣ်တဖျၢၣ်န့ၣ် တၢ်လီၢ်ဒီးပှၤကဲဝဲတၢ်ပၢၤခိၣ်လီၤ. တၢ်လီၢ်ဖးလဲၢ်ညါန့ၣ် တၢ်မ့ၢ်သးဖံယၣ်တဖျၢၣ်န့ၣ် အကပူၤကပၤန့ၣ် ဝဲဖုသီခါပှၢ်ဖဲန့ၣ်တပၤန့ၣ် ဒူၣ်ဝဲဒၣ်ဒ်သိးလၢသ့ၣ်နၤဧၢ ဒူၣ်ဝဲဒၣ်ဒ်သိးဒီးဂၢၢ်န့ၣ် ဒူၣ်ဝဲဂၢၢ်ဒ်တမ့ၢ်လၢဟိဃ့က့ၤဘၣ် ဝဲတဲဝဲဒူၣ်ဝဲဒၣ်န့ၣ် နပှၢ်ကဝီၤဝဲဒၣ်ဖံယၣ်တဖျၢၣ်န့ၣ် ဒ်တၢ်လီၢ်ဖးလဲၢ်ညါနၤဧၢ ဒီးမ့မ့ၢ်လၢဖုသီခါပှၢ်ဖဲန့ၣ်ဒုး ပှၤဖးဒိၣ်လံ တဲဝဲဒၣ် အဟးမးဟးတကဲအါအါလၢၤဘၣ် တၢ်မ့ၢ်သးတၢ်အိၣ်ဆူၣ်အိၣ်ချ့ဒုးအိၣ်လီၤ တၢ်မ့ၢ်သးလၢဟးတကဲဘၣ်ဒုးအိၣ်ဝဲလၢဖၠၣ်ပူၤန့ၣ် ဒ်သိးလၢဒံၣ်ဖိဖိလံၤမ့ၢ်ဟဲအိၣ်ကီးဒီး မ့ၢ်ဘၣ်ဆိၣ်ဂ့ၤဆိၣ်ဝါဝဲဒီးဆိၣ်ဂ့ၤဆိၣ်ဝါဝဲ ဒံၣ်ဖိဖိလံၤဒီးအိၣ်အတၢ်ဟဲဆှၢန့ၢ်အတၢ်အီၣ်တၢ်အီသ့ၣ် မ့မ့ၢ်လၢအဝဲကဟး ဒီးၡိသ့ၣ် ကဟးလၢတဝီပူၤတဝီခိၣ်တဝီဃၢၤဒုး ဖုသီခါပှၢ်တပၤန့ၣ် အဝဲဟးဝဲတကဲလၢၤဘၣ် ဝဲတဘျီန့ၣ် ဝဲဒူဖိတဝီဖိန့ၣ် တဲလိာ်သးဘၣ်နၤဘၣ်နၤအါ မ့မ့ၢ်လၢပဝဲတရၢအံၤဒုန့ၣ် မ့ၢ်တသ့တဘၣ်ဒုး ပဘၣ်လဲၤအိၣ်လၢဖၠၣ်လီၤနၤဧၢ ပှၤဒူဖိတဝီဖိလၢထံၣ်ဘၣ်ဝဲလၢဖံသးပှၢ်တဂၤန့ၣ် ကန့ၣ်ကန့ၣ်န့ၣ် အိၣ်ဝဲလၢတဝီပူၤတဘူၣ်ဒီး အိၣ်ဝဲလၢတဝီပူၤတဘူၣ်ဘၣ်လဲၤ အိၣ်ဝဲလၢဖၠၣ်န့ၣ် လဲၤအိၣ်လၢဖၠၣ်လီၤဒုး ဖုသီခါတပၤန့ၣ် ပှၤထံၣ်ဒီးဝဲန့ၣ် အဒံၣ်ဖိဖိလံၤဟဲနၤဧၢ ဖုသီခါတပၤန့ၣ် သူၣ်ခုသးခု တၢ်မ့ၢ်သးဖုသီခါတပၤန့ၣ်ကွၢ်ဧၢ ဖဲလဲၣ်နၤ သးဒံၣ်သးဖိသးဖိသးလံၤဟဲဒီးဝံၤမးဒီးတၢ်ပူၤလိာ်ပ့လ့ယဲဒုးဧါ ဖုသီခါပလၢၢ်ဘၣ်ဝဲက့ၤနၤဧၢ ဘၣ်ဒီးတၢ်ကိၢ်တၢ်ဂီၤဒုးကတုၤအီၤသ့သ့နၤ ဖုသီခါတသီၣ်တသဲဘၣ် ဖုသီခါအိၣ်ဝဲလၢအလီၢ်န့ၣ် တဘျီန့ၣ်ဒီးပှၢ်ဟဲတုၤန့ၣ် ဖုသီခါထံၣ်ဒီး လီၤ တကးမုၢ်ပှၢ်တကးဖုပှၢ်သ့ၣ် လံာ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် နသုဟဲတုၤမးလၢဖုသီခါအိၣ်ဟဲမးဒီးတၢ်ပူၤလိာ်ပ့လ့ဒီးကပၢၤလီၢ်ခီဝါကဲဒီးလူတခွါဒီးနသးတမနုၤလဲၣ် ဝဲတဲအီၤပှၢ်ဖုသီခါဧၢ ဝဲဒၣ်ပကတဲ လိၤတဲဃီနၤလီၤ ပတိၢ်ဒီးတၢ်နါ, တၢ်ဝံတၢ်နါနီၤ. နဲတိၢ်တၢ်ဝံတၢ်နါဖျိး လၢပတဝီန့ၣ်, အဝဲဒုးဖံသးပှၢ်လၢအိၣ်ဒီးတၢ်အူတၢ်ပီတဂၤန့ၣ်ဒုးသံလံနီၤ. အဃိန့ၣ်ဒုး ပဝဲဒုးပပျံၤတၢ်ဖုးတၢ်ဒုးပအိၣ်တဘူးလၢၤဘၣ်. တချုးလၢပဟဲအနံၤန့ၣ်န့ၣ် ပထိၣ်သံဆီသံထီၣ်မိၢ်ပှၢ်သံအိၣ်တဘူးလၢၤဘၣ်. ဝဲဒုးပကဟဲအိၣ်ဖဲဖၠၣ်ဖဲလီၤ. ဖုသီခါတၢ်ဧၢ, တကးမုၢ်ပှၢ်တကးဖုပှၢ်သ့ၣ်, ဘၣ်ယိၣ်တဂ့ၤ ဘၣ်ဘီတဂ့ၤ, သုမ့ၢ်ဟဲဘၣ်တုၤလၢဖုသီခါခီနံၤန့ၣ် တၢ်ကီတၢ်ခဲမး ဟဲမၤဘူးနသုတန့ၢ်ဘၣ်. ဝဲတၢ်ဒဲးဝဲဖုသီခါတပၤန့ၣ်နာ်က့န့ၣ် ကသံၣ်ပံကသံၣ်ကလၢၤတအိၣ်ဘၣ်. တၢ်မ့ၢ်သးမ့ၢ်ဘၣ်ဃးလၢတၢ်အူတၢ်ပီဒီး ပှၤဖးန့ၢ်လီၤနၤဧၢ, နၤဘၣ်ဝါက့လီၤ. တဲဝဲ ပှၤတၢ်အူတၢ်ပီဒီးဖးကၢ်နၤညါ. တဘျီန့ၣ် ဖုသီခါန့ၣ် ကွၢ်တၢ်ယၤခီယၤခီ, ပှၤတၢ်တဲဝဲတၢ် တၢ်ကၠိယံၤတီၤယံၤလီၤဒီး ပှၤပလၢၢ်ဝဲအကၠိတတုၤယံၤဘၣ်. တၢ်မ့ၢ်သးဖုသီခါန့ၣ် ပှၤတူၢ်ဘၣ်တၢ်တမုာ်ဘၣ်နၤဧၢ, အဝဲတူၢ်ဘၣ်ဒ်သိးလၢ သ့ၣ်ညါဝဲလၢ ဒူတဝီဒုး တၢ်ကီတၢ်ခဲဒုးကကဲထီၣ်သးတမံၤမုာ်နၤ. တၢ်မ့ၢ်သးကကဲထီၣ်သးခဲမုၢ်ဆ့ၣ် ခဲမဟါဒုး ဖုသီခါတယာ်ဝဲတဘၣ်က့ဘၣ်. တဘျီဒီး ပှၤပမ့ၢ်တဲလၢအဖုန့ၣ် လၢတဝီပူၤန့ၣ် အိၣ်ဒီးမိၤဆိဖဲန့ၣ်တဂၤဆ့ၣ်. တၢ်တဲဝဲမိၤဆိတဂၤန့ၣ် ပှၤကိးမံၤကိးသးလၢဖါသွဲၣ်လးနၤဧၢ, ဖါသွဲၣ်လး ဖါသွဲၣ်လး. ပှၤဖါသွဲၣ်လးတဂၤန့ၣ် တၢ်တဲဝဲန့ၣ် ပှၤဝဲလဲၤအိၣ်ဒီးဖုသီခါန့ၣ် ပှၤတမီၢ်ညါက့ဘၣ်. တၢ်တဲဝဲစးထီၣ်လၢကဲထီၣ်ပှၤကညီတဘျီဃီန့ၣ် အဝဲအိၣ်ဒီးဖုသီခါလၢသၢ အဝဲတၢ်တဲဝဲ ပှၤမ့ၢ်ဘၣ်ဃးလၢလိၤလၢယီၤန့ၣ် ဝ့လ့ပာ်ကၠါဒီဂၤက့လီၤ. ပှၤဘၣ်ဖးန့ၣ် ဖုသီခါဟ့ၣ်အီၤကသံၣ်ပံကသံၣ်ကျၢၤနၤဧၢ, ဖုသီခါဟ့ၣ်အီၤကသံၣ်ပ့ၤနၤ. တကးဘၣ်မဲာ်ညါန့ၣ် ဖုသီခါမၤလိပၠးလၢတၢ်အူတၢ်ပီန့ၣ် ပှၤပှၤတဲမ့ၢ်တဲလၢဖုဒုး တဝီတဖျၢၣ်န့ၣ်အပူၤဒုး ဖုသီခါဒီးဖါသွဲၣ်လးဒုး တၢ်အူတၢ်ပီဒုး ပှၤထဲသိးတုၤသိးဆူၣ်သိးဒ်သိးသိးလီၤ. ဝဲတၢ်တဲဝဲဖါသွဲၣ်လးနာ်က့န့ၣ် တူၢ်ဘၣ်တၢ်တမုာ်ယံၤဘၣ်နၤဧၢ. တဘျီန့ၣ် ဖါသွဲၣ်လးန့ၣ် ဆိကမိၣ်ဒၣ်အါ တဲလီၤသးဒီးအဖိအမါန့ၣ် ဖဲန့ၣ်ဒုးမါအီၤလံ ဖါသွဲၣ်လးန့ၣ် တဲအီၤဖျဲၣ်နၤ ဒ်သ့ၣ်ဖိသ့ၣ်ဖိသ့ၣ် လံၤသ့ၣ်ဖိသ့ၣ်မါသ့ၣ်, ဒ်သးကလဲၤထီၣ်ကွၢ်လၢသရိာ်တစဲးဖိဝဲနီၤ လၢဖၠၣ်တစဲးဖိ. တဘျီန့ၣ်အဖိမါတတဲပိာ်တဲအီၤက့ဘၣ်, တၢ်တဲဝဲအဖိန့ၣ်အိၣ်ဝဲဒၣ်ဖဲန့ၣ်ခံဂၤလံ, အတၢ်အိၣ်လၢ 20 ဘျဲၣ်လံ. ဖါသွဲၣ်လးဒုးပှၤညါအိၣ်ထီၣ်လံဧါ, တၢ်တဲဝဲ 38 39 လံ. ဝဲတဘျီန့ၣ် ဖါသွဲၣ်လးန့ၣ် လဲၤဒီးလဲၤ, လဲၤဒီးလဲၤ ဟဲထီၣ် အဟဲဂီၤတုၤလၢဖၠၣ်နၤ, ဟဲတုၤလၢဖၠၣ်လီၤဒုး လဲၤတုၤလၢဖုသီခါခီၣ်ထံးန့ၣ် ကွၢ်ဖဲန့ၣ်ဖၠၣ်ခိၣ်ဖၠၣ်ဃၢၤန့ၣ် ပှၤဖၠၣ်လီၢ်ခံဖၠၣ်မဲာ်ညါထံၣ်ဘၣ်က့ ပှၤဒူဖိတဝီဖိအိၣ်မးဖဲန့ၣ်အဂၤ 20 20 ဘျဲၣ်ဘျဲၣ်န့ၣ်, အိၣ်ဒီးဖိဒံဖိသၣ်, အဝဲကွၢ်တဘျီ အဝဲလဲၤဆ့ၣ်နီၤလၢဖုသီခါကပၤနၤ, ပှၤဖုသီခါဒုးတၢ်တဲဝဲမံနီၤလၢကလဲၤထဲခိၣ်လီၤ. လၢဖၠၣ်တဖျၢၣ်န့ၣ်အပူၤဒီး ဒ်သိးလၢဆီသးဖိသ့ၣ် တကးဖိသ့ၣ်အိၣ်က့ ခံဂၤသၢဂၤသၢဂၤလွံၢ်ဂၤဖဲန့ၣ်, မ့မ့ၢ်ဖုသီခါတၢ်ကစၢ်ညါပှၢ်လီၤမၤဝဲတပီၢ်ခံဂၤလၢၤဘၣ်. ပှၤတဘျီန့ၣ် ဖါသွဲၣ်လးလဲၤဆ့ၣ်နီၤချံလီၤခီ ပှၤကလီၤဒီးဝဲဖုသီခါဝံၤန့ၣ် နတတီၢ်ပှၤတၢ်တဲအီၤဖျဲၣ်ဖုဖးဒိၣ်ဧၢနၤ, သးဒုးသးတူၢ်ဘၣ်တၢ်တမုာ်ဘၣ်နၤ, သးတူၢ်ဘၣ်လၢပတဝီအံၤန့ၣ် ခါဆူမဲာ်ညါန့ၣ် ပကဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီတၢ်ကီတၢ်ခဲနၤဧၢ. အဃိန့ၣ်ဒီး အသးတူၢ်ဘၣ်တၢ်တပီမုာ်ဘၣ်, နဲနတူၢ်ဘၣ်တမံၤမံၤယၤနၤ. ဖုသီခါနံၤနီၢ်ကမူၣ်ကမူၣ် အဝဲအီၣ်ပယၤဒီးသဲစးသဘျုးလၢတခါညါနၤဧၢ, သးပှၢ်နာ်က့န့ၣ် ပှၤဃ့ၢ်အီၤသဲစးကဲနၤ. တဘျီန့ၣ်ဖုသီခါတဲအီၤ တကးဖုပှၢ်ဖါသွဲၣ်လးဧၢ ဖုလံၤ, ပှၤဖုဒုးပလၢၢ်ဘၣ်ဒ်သိးနၤယံၤလီၤ. တၢ်မ့ၢ်သးဒုး တဘၣ်တၢ်နီတမံၤဘၣ်. သးနာ်တပှၢ်တၢၢ်လၢတၢ်ကီတၢ်ခဲလၢကဟဲဘၣ်ဝဲပဒူပတဝီတမံၤဂ့ၤတမံၤဂ့ၤမ့ၢ်ဂ့ၤန့ၣ် ပကွၢ်ဆၢၣ်မဲာ်ပမၤအီၤကနၢၤလီၤ. ဘၣ်မနုၤအဃိလဲၣ် ပဒူပတဝီပူၤအံၤန့ၣ် အိၣ်ထဲန့ၣ်တၢ်ဂ့ၤတၢ်ဝါ, အိၣ်ထဲန့ၣ်ပှၤမုာ်ပှၤခုၣ်ပှၤဂ့ၤပှၤဝါလဲၣ်လဲၣ်လီၤ. ပှၤအၢပှၤသီတအိၣ်ဘၣ်. အဃိန့ၣ်ဒီး တၢ်လၢတၢ်ဂ့ၤတၢ်ဝါအိၣ်ဝဲအလီၢ်ဒီး အကူအကစၢ်လၢတၢ်ဂ့ၤတၢ်ဝါန့ၣ် တၢ်အံးတၢ်ကွၢ်လီၤ ဖုလံၤ, တလိၣ်ဘၣ်ကိၢ်ဘၣ်ဂီၤတဂ့ၤ. ဝဲတဘျီန့ၣ် တၢ်တဲဝဲဖုသီခါတဂၤန့ၣ် အိၣ်ဒီးအပှၤခီၣ်ထံးဖဲန့ၣ်တဂၤက့နီၤ, အတၢ်ကဲဝဲကၢ်သိးပှၤကိးလၢနဲၣ်ပှၤကန့ၣ်, အဝဲတၢ်မ့ၢ်သးကတခွဲးတခွီၣ်ဂီၤဖဲဒီး အဝဲဖါသွဲၣ်လးလီၤ. တၢ်မ့ၢ်သးအဝဲန့ၣ်ကၤတၢ်ဘီမး, မ့မ့ၢ်လၢဖါသွဲၣ်လးခီဒုး ဘ့ၣ်ဝဲတၢ်ဘီဖးယံာ်လံ, တကၤဝဲလၢၤဘၣ်, တကၤထူဘ့ၣ်ယွၤဘ့ၣ်လၢၤဘၣ်မးနီၤ. တဘျီန့ၣ် အအိၣ်သုသ့ၣ်သၢဂၤန့ၣ် တဲသကိးတၢ်နံၤနူၤ, နံၤနူၤ နံၤနူၤ, နံၤနူၤနၤ တဲ တဲကတ့ၢ်တၢ်ဖဲန့ၣ် 2 နၣ်ရံၣ် 3 နၣ်ရံၣ်ဘျဲၣ်ဘျဲၣ်န့ၣ် ပှၤဒူဖိတဝီဖိန့ၣ် ဝဲတၢ်ဟဲစံၣ်တဂၤနၤဧၢ, ဟဲစံၣ်ယမါထီၣ်နဲၣ် ထီၣ်နဲၣ်နၤ, ဟဲစံၣ်ဒီး ဟဲစံၣ်ဒီး ဟဲစံၣ်တုၤ ပှၤတၢ်တဲဝဲဟဲဒၣ်န့ၣ် တမ့ၢ်လၢကစၢၢ်ထီၣ်ဖးဒိၣ်က့ဘၣ်, ပှၤကိးလၢကဘၣ်ဟဲထီၣ်ဝဲတၢ်စဲကွဲဖိကန့ၣ်, တၢ်မ့ၢ်သးဖုသီခါအိၣ်ဝဲဖၠၣ်တတီၤန့ၣ်ဒုး တဲဝဲဒၣ်တၢ်ပၢၢ်စ့ၢ်ကီးလီၤ. ပှၤဟဲဝဲတုၤန့ၣ် တၢ်ကသါဟိကသါဟဲနၤ ကိးဝဲဖုသီခါ, ဝဲဖုဧၢ, မၤစၢၤတထံၣ်, မၤစၢၤတထံၣ်နၤ. တဘျီန့ၣ် ဖါသွဲၣ်လးဒီး နဲၣ်ပှၤဖဲန့ၣ်ပာ်န့ၣ်ကွၢ်အီၤ ထံၣ်လၢဒိၣ်ဖုဖဲန့ၣ်တဂၤနၤ, တၢ်တဲအီၤဖျီဒီးဒိၣ်ဖု, ဒီးနဟဲကိးမးဖုသီခါ နတၢ်န့ၣ်ဘၣ်မတၤလီၤဟု, ဟံၣ်, ဖျီၣ်တဖုဖးသွဲးလၢ, ဘၣ်ပိာ်ဝဲ, ကလဲၤကွၢ်တၢ်လၢနဟံၣ်န့ၣ် တအိၣ်ဘၣ်တၢ်ကိးလဲၤဝဲ နဟဲထီၣ်အိၣ်လၢဖၠးလၢအံၤန့ၣ်, ဝဲဒိၣ်ဖု, မၤမ့ၢ်ချံတခီ, လဲၤကွၢ်လၢတဝီဃၢၤထံဖိကျိကပၤန့ၣ်, နဝဲ, နလဲၤကွၢ်တဲတဘူၣ်လၢၤဘၣ်, ပှၤထံၣ်ဝဲပှၤကညီသံဖဲန့ၣ်ခံဂၤနၤဧၢ, ဟါ, ဝါတဘျီဒ်န့ၣ်နီၤ တၢ်တဲဝဲနဲၣ်ပှၤတပၢ်ဒီး ဖးသွဲးလၢန့ၣ် ကစံးလီၤဒ်န့ၣ်နီၤ ကလဲၤပျၢ်ဝဲဒၣ်ပှၤတဝီဖိတဂၤနၤခံနၤဧၢ, ဖုသီခါမၤလီၤနၤ, ဖုသီခါတဲအီၤ ကဲတကးဖုပှၢ်, ဖုလံၤ, နသုခံဂၤဒ်န့ၣ် သးအဲၣ်နသုဒိၣ်ကတၢၢ်လီၤ, နသုမ့ၢ်လဲၤန့ၣ် ပာ်ခိပာ်နၢ်မ့ၢ်လဲၤအီၤ, ပှၤတၢ်တဲဝဲနဲၣ်ပှၤနာ်က့န့ၣ် မ့ၢ်ဘၣ်ဃးလၢတၢ်အူတၢ်ပီဒ်ဖးန့ၢ်လီၤ, တၢ်မ့ၢ်သးကသံၣ်ပံကသံၣ်ကျၢၤတအိၣ်ဘၣ်, လၢတၢ်အူတၢ်ပီဒ်ဖးန့ၢ်လီၤ, တၢ်မ့ၢ်သးအဝဲန့ၣ် ဖးန့ၢ်ဒ်ဖးန့ၢ်, မ့ၢ်န့ၣ်ပကစၢ်ပှၤတဝၢအဂီၢ်ဒီးကွၢ်ထွဲဝဲသ့လီၤ, တၢ်မ့ၢ်သးမ့မ့ၢ်လၢကလူၤဖးသွဲးလၢခံဒုးလူၤဝဲတချုးဘၣ်နီၤ, ဖးသွဲးလၢဒုးပှၤတၢ်ဝဲဘၣ်ဒီးဖးသွဲးလၢန့ၣ်အိၣ်ဒီးဖုသီခါလၢအဖိသၣ်ခါလံ, နဲၣ်ပှၤတပၢ်န့ၣ် အိၣ်ဝဲတယံာ်ယံာ်ဘၣ်သု တဘျီန့ၣ် သုသ့ၣ်ခံဂၤစံးလီၤပိာ်ဝဲပှၤတဝီဖိအခံန့ၣ်, ပှၤဖးသွဲးလၢန့ၣ် ဟဲန့ၣ်တကၠီၤကျိကၠီၤဝါကံဘၣ်, တဟဲကၠီၤအထၢၣ်မီၢ်ကံဘၣ်, ဟဲတၢ်ဒွးဝဲဟဲကစၢ်တဂၤလီၤမး, ပှၤနၢ်ဝဲဟဲဒီးဟဲဟဲလီၤပျၢ်ပှၤက့ၤတုၤလၢတဝီသးပှၢ်ဒၢးန့ၣ်, တဝီသးပှၢ်နာ်က့န့ၣ် ဒီးအပှၤဖဲန့ၣ်ခံဂၤသၢဂၤန့ၣ်စံးလီၤထၢၣ် ဒီးကျိဂၤကျီၤအကျီၤန့ၣ်, တဘျီန့ၣ်သုသ့ၣ်န့ၣ်လဲၤဝဲဖဲန့ၣ်လွံၢ်ဂၤယဲၢ်ဂၤနၤ, ပှၤသီခါပှၢ်တပၢ်န့ၣ်ဒီးတၢ်ဘီန့ၣ် ကရ့ဒီးလၢဘၣ်ဘၣ်န့ၣ်လဲၤက့ၤလီၤ လဲၤဒီးလဲၤ, လဲၤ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 ကတ့ၢ်တၢ်ဖဲန့ၣ်တဖၢမီၢ်ဖိန့ၣ်လဲၤဝဲတုၤ ဖဲန့ၣ်ပှၢ်ဖိတဘ့ၣ်န့ၣ် အချၢဃံ ကခီဃီၤလၢပှၤတဝီလၢဘၣ်ခီပၤန့ၣ် ထံဖိကျိဖဲန့ၣ်တဘိန့ၣ်အကၢၢ်ခိၣ်န့ၣ် ဟု, ဝ့ၢ်, သုသ့ၣ်န့ၣ်ထံၣ်မဖု မၤဆၢဖုနၤဧၢ, ဝဲထံၣ်ဝဲပှၤရံးလီၤဖဲန့ၣ်ခံဂၤန့ၣ် တၢ်တဲဝဲ ဝ့ၢ်သွံၣ်ခးဖျိးခးတၢ်သုသ့ၣ်လဲၤကွၢ်ဝဲတုၤန့ၣ် ကစၢ်ကျီမံဧၢ, နၤဧၢ တဲတသ့လၢၤဘၣ်, မ့ၢ်ဘၣ်ဃးလၢပှၤတၢ်မၤသံတၢ်တခါဒီး နမ့မ့ၢ်လၢနဲၣ်ပှၤတပၢ်န့ၣ်ကွၢ်ဝဲန့ၣ် ပှၤဂံၢ်ဂုာ်မးအဃိသတးခံနၤဧၢ, နဲၣ်ပှၤတပၢ်န့ၣ်တဲဒၣ်ဝဲ, တၢ်ဒဲးဘးဧၢ, တၢ်ဒဲးဘးဧၢ, ဘၣ်လဲၣ်နၤ တၢ်ဘၣ်တ့ကဒဲကဒဲ လီၤမၤအၢမၤသီမၤသံမၤပှၢ်လိာ်သးတဘၢဘၢညါဒီး တၢ်ဒဲးတိၢ်ဒဲးဘးဒီးဝံဝဲတနံၣ်ဝံဝဲတကဲဘၣ်လၢၤမုၢ်, ဝဲတဘျီန့ၣ် တဝီသးပှၢ်န့ၣ် ကွၢ်တၢ်ယၤခီယၤခီဖျဲးဒိၣ်ဖု နကွၢ်ဝဲဒၣ်နဖးသွဲးလး ဒိၣ်ဖုသွဲးလး, နကွၢ်စ့ၢ်ကီးတၢ်တခါအံၤဒုး မတၤတၢ်ဖံးတၢ်မၤလဲၣ်နၤ, သးကွၢ်ဒုးအါ တမ့ၢ်ဆၣ်ဖိကီၢ်ဖိတၢ်မၤဘၣ်, ဆၣ်ဖိကီၢ်ဖိမ့ၢ်တဲလၢဘီၣ်သိၣ်တၢ်ဝဲမၤနၤဒုး အခီၣ်လီၢ်ကဘၣ်အိၣ်ယၤ, နကွၢ်ဒ်နၤ, မၤထံခီၣ်လီၢ်လဲၣ်, တဘျီန့ၣ် မိၤဆိဖးသွဲးလးန့ၣ် ကဲဝဲမိၤဆိယံာ်လီၤ, မိၤဆိဖးသွဲးလး မိၤဆိဖးဒိၣ်ဝဲ, မိၤဆိဖးသွဲးလးကွၢ်တၢ်ယၤခီယၤခီ အါ တၢ်တဲဝဲဒိၣ်ဖုတဝီသးပှၢ်ဧၢ သးဆိကမိၣ်ဒုးတၢ်မၤဝဲဒုး တမ့ၢ်ဆၣ်ဖိကီၢ်ဖိခီၣ်လီၢ်ဘၣ် ပှၤကူပှၤကညီလီၤ. ဒီးပှၤကူပှၤကညီမၤတၢ်ကလီၤ. ပှၤကူပှၤကညီမၤတၢ်ကဒုး ဒ်သးဆိကမိၣ်ဒုး ပဒိၣ်ဖုလၢဟဲက့ၤတဲဝဲတရၢန့ၣ်လီၤသု. တဲဝဲလၢထံၣ်ဝဲပှၤဝံပှၤနါကန့ၣ်ကန့ၣ်န့ၣ် သုသ့ၣ်မၤဘၣ် ပှၤသံဒီး မၤတသ့မၤတဘၣ်လၢၤဘၣ်. သုသ့ၣ်န့ၣ်ထူထီၣ်ဝဲကးဘၢကးလဲၤဝဲဃဲၤဃဲၤဝံၤန့ၣ် ခူၣ်လီၤဘၣ်ဘၢမၤဂ့ၤမၤဝါက့ၤန့ၣ် မ့မ့ၢ်လၢနဲၣ်ပှၤတပၤန့ၣ်ဒီး အတၢ်ဘၣ် ဆှၢန့ၢ်ဝဲ ဘၣ်ထုကဖၣ်သးကမဲဒီး ဆှၢန့ၢ်ဝဲကျဲဖဲန့ၣ် တဘျီန့ၣ်ဝံၤန့ၣ် ပှၤမုၢ်တချုးဟါန့ၣ် သုသ့ၣ်န့ၣ် ဟဲက့ၤနၤ ဟဲက့ၤ ဟဲက့ၤမ့ၢ်တဲလၢဖုၣ်န့ၣ် ပှၤဟဲက့ၤတုၤ ဟဲက့ၤတုၤလီၤဒီး ပှၤဆ့ၣ်နီၤတဲသကိးမးန့ၣ် တဝီသးပှၢ်ဖဲန့ၣ်တဘျီမးနၤ. ဘျီန့ၣ်တဝီသးပှၢ်န့ၣ် တတဲအီၤဖးဒိၣ်ဖု တၢ်ဂ့ၢ်တၢ်ကျိၤဝဲဒုး တမံၤဂ့ၤတမံၤဂ့ၤဒုး ပကဘၣ်စ့လၢ်သု. သးဒုးသးပှၢ်ဒူဖိတဝီဖိလၢညါတနီၤဘၣ်ဒံးဧါ ဒိၣ်ဖုတဖှဲးန့ၣ် လဲၤပျီဝဲလၢတဝီဘၣ်ခီတဖျၢၣ်န့ၣ် အိၣ်ဖဲန့ၣ်ဃုဒၢးနွံဒၢးန့ၣ် ဟဲက့ၤစံၣ်ဖျိးမးခဲလၢာ်ခဲဆ့နၤ. ဖးသွဲးလးတဲအီၤ ဒိၣ်ဖု ယထံၣ်ယမၢ ယလဲၤထီၣ်လၢဖၠၣ်န့ၣ် ဒိၣ်ဖုတရၢန့ၣ် လဲၤအိၣ်ဝဲလၢနတပၤဒီး အတၢ်ဘူးတၢ်ခုၣ်အသံၣ်တကဲးဒီးဆိကမိၣ် ဟ့ၣ်ဒိၣ်ဖု တမံၤဂ့ၤတမံၤဂ့ၤ ခဲမုၢ်ဆ့ၣ် ဘၣ်တဘၣ်ပဖျီၣ်ညါလၢတဝီလီၢ်လံၤတဖျၢၣ်န့ၣ်ယါ ပှၤကူပှၤကညီပာ်တ့ၢ်မးဝဲဒ်န့ၣ်ဒီး ပကလဲၤကွၢ်ဒံးအတၢ်အိၣ်သးန့ၣ် ကမၤသးဒ်လဲၣ်နၤ. မ့ၢ်ဘၣ်ဖျီၣ်ဖျီယါ ပှၤတဘျီန့ၣ် ပှၤနဲၣ်ပှၤဖဲန့ၣ်တပၤန့ၣ် ကလဲၤဝဲက့ၤနၤဧၢ မိၤဆိဖးသွဲးလးတဲအီၤ တၢ်တဲအီၤဒီးနဲၣ်ပှၤ နဲဒၣ်ဒီးသးပာ်ဟံၣ်ပာ်ဘါနၤလီၤ. အဃိန့ၣ်ဒီးနအိၣ်ခိးနအိၣ်စၢၤဒီးဖုသီခါပှၤကဲ နဖုသီခါပှၤဒီးကစၢ်ညါပှၤလံဒီး အဃိန့ၣ်ဒီးနၤဒုးသးပာ်ဟံၣ်ပာ်ဘါနၤလၢဖၠၣ်တဖျၢၣ်နၤပူၤလီၤ. သးပာ်လုၢ်ပာ်ပှ့ၤနၤလီၤ. ဝဲဒီး ဖးသွဲးလးတဲအီၤကဘျီဒုဒီး တၢ်တဲအီၤ တၢ်မ့ၢ်ယါန့ၣ်တကးဖုပှၤဖးသွဲးလးနီၤ သးဝဲနာ်က့ဒီးသးပာ်လုၢ်ပာ်ပှ့ၤနၤက့လီၤ လၢဒူပူၤတဝီပူၤဒူချၢတဝီချၢဒု အဃိန့ၣ်ဒီး လဲၤအီၤဃီ နဲၣ်ပှၤတပၤန့ၣ် အတၢ်ထုကဖၣ်သးကမဲန့ၢ်အီၤတၢ်ဝံၤန့ၣ် နဲၣ်ပှၤတပၤန့ၣ်ယုၢ်လီၤဃီဒီးက့ၤထီၣ်ဝဲလၢဖၠၣ်ဒီးခံကဒၢလီၤမၢ်န့ၣ် အိၣ်မ့မ့ၢ်လၢမိၤဆိဖးသွဲးလးန့ၣ် တဲလီၤဝဲသးဒီးတဝီသးပှၢ်နၤအါ ခဲဂီၤဒုးမ့ၢ်ဘၣ်လဲၤဒုးလဲၤတထံၣ်နၤ လၢပှၤတဝီတဖျၢၣ်န့ၣ် လဲၤကွၢ်ကွၢ်တၢ်အိၣ်သးတထံၣ်နီၤ. တဘျီန့ၣ် အဝဲဟဲက့ၤလၢဒၢး ကတဲာ်ကတီၤထီၣ်ဝဲကျိချံပှၤသးတၢ်လၢလိာ်ဝဲန့ၣ် ကတဲာ်ကတီၤထီၣ်ဝဲဝံၤန့ၣ် တဲဘၣ်ဖိအမါဒီး ကဲပှၤမုၢ်ပှၢ် ယၤဒုးသးကလဲၤလီၤမၢ်တတီၤဖိ, တနံၤမုၢ်ဧါတသီဧါခံသီဧါ, အဃိန့ၣ်ဒီး နအိၣ်လၢတၢ်လီၢ်ခံန့ၣ် ပှၤမ့ၢ်ဟဲကိၢ်ဟဲကီးနၤ တဂၤဂ့ၤတဂၤဂ့ၤန့ၣ် စံၣ်လီၤခိၣ်လီၤဒ့ဟးကြီတဂ့ၤ လၢမုၢ်ခံမုၢ်နၤန့ၣ် နဟူဧါ, မုၢ်နၤခီန့ၣ် ပ့ၢ်ကျဲ ထွဲဒီးတလၢခံတဂ့ၤ နဟူဧါ. ဝဲတဘျီဘျီန့ၣ်န့ၣ် မ့မ့ၢ်တဲလၢအဖုၣ်န့ၣ် မုၢ်ဆ့ၣ်ဒီးကဒီးသီတဂီၤန့ၣ် သဝီသးပှၢ်တဂၤ, ဒီးပှၤဒူဖိတဝီဖိဖဲန့ၣ်ခံဂၤ, တဘျီန့ၣ်ဒီး မိၤဆိန့ၣ်အိၣ်ဒီးတဂၤက့ၤ တဲဝဲဒၣ်မိၤဆိန့ၣ်တဂၤဃီလၢညါအဟဲကိးဝဲဒၣ် အလဲၤကိးဝဲဒၣ်ဖါသွဲၣ်လၢလၢဖၠၣ်န့ၣ်, တၢ်တဂၤန့ၣ် အကဲမိၤဆိလီၤ အထံၣ်ဝဲန့ၣ် ထံၣ်ဝဲလၢပှၤရံၣ်လီၤန့ၣ် ဒီးဖါသွဲၣ်လၢတဂၤ, အသုသ့ၣ်ယဲၢ်ဂၤန့ၣ် တဘျီန့ၣ် ပာ်ဖှိၣ်ဒီးဝဲသးဒီးကျိဒီးဝးဒီးထၢၣ်ဖိမိၢ်ဖိန့ၣ်, ပှၤတၢ်တဲဝဲသုသ့ၣ်န့ၣ် လဲၤန့ၣ် လဲၤကွဲဒီးထွံၣ်က့ၤနၤဧၢ, လဲၤမူဒီးထွံၣ်န့ၣ်, လဲၤကွဲဝဲထွံၣ်နၤတၢ်အိၣ်ဖဲန့ၣ်သၢဒုက့ၤ, ဝဲတဘျီန့ၣ်သုသ့ၣ်န့ၣ် လဲၤဝဲလၢတဝီတဖျၢၣ်န့ၣ် လဲၤဒီးလဲၤ လဲၤ မ့မ့ၢ်လၢထွံၣ်န့ၣ် လဲၤဝဲလၢမဲာ်ညါကုကုလီၢ်ခံကုကု မဲာ်ညါကုကုလီၢ်ခံကုကုန့ၣ် ဝဲမ့မ့ၢ်လၢသုသ့ၣ်န့ၣ် လဲၤ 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 မ့ၢ်တဲလၢဖုၣ်န့ၣ် ပှၤ တ့ၢ်တၢ်တဘံယၤဖိန့ၣ် ကဘၣ်တၢ်မုၢ်ဟဲထီၣ်ညါန့ၣ် လဲၤလီၤဝဲတုၤလၢပှၤတဝီနီၤ, ပှၤလဲၤလီၤဝဲတုၤလၢပှၤတဝီတဖျၢၣ်န့ၣ် ကွၢ်န့ၣ်ဒီး တဝီတဖျၢၣ်အံၤဒုး အိၣ်မးခုယုၢ်ပှ့ၤယုၢ်ကလးနၤ ဒီးပှၤထိၣ်ဖိဆီဖိဒုးတအိၣ်တ့ၢ်ဘၣ်ပှၢ်တဃဲညီက့ၤနၤ, ဝဲသုသ့ၣ်လဲၤကွၢ်တၢ်ဒုး တထံၣ်တၢ်နီတမံၤယံၤဘၣ်နၤဧၢ တဲဝဲ, အဘျီန့ၣ်ဟးဆှၢလၢ တဝီခိၣ်တဝီဃၢၤနၤ, ဟးဆှၢဟးဆှၢတၢ်တဘျီဖိန့ၣ် ပှၤဖါသွဲၣ်လၢန့ၣ် လဲၤထီၣ်ဘးလၢ ကစၢၢ်လူၢ်ဖျိးခိတဘိန့ၣ်အခိၣ်န့ၣ် တၢ်ပၢခိၣ်န့ၣ် အဝဲကိးညါဝဲဒိၣ်ဖု ဒိၣ်ဖု မၤဃဲဃဲ မၤဃဲဃဲ လဲၤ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 , ကွံာ်ပှၤလဲၤကွၢ်ဒ်န့ၣ် ပှၤဖု မၤဆၢဖုနၤ ဝါ, အဝဲထံၣ်ဝဲဖံသးပှၢ်တဂၤန့ၣ် အကွၢ်နီၣ်ဝဲလၢတၢ်ကူတၢ်ကၤဒုးတၢ်တဲဝဲကွၢ်နီၣ်ဝဲဘၣ်လီၤ. ဖါသွဲၣ်လၢတဲဝဲအံၤ ဒိၣ်ဖု ဘၣ်ဒီးဖံသးပှၢ်တဂၤဒုး ဖံဂိၢ်ဆူဝဲတၢ်အူတၢ်ပီသရၣ်မုၣ်တဂၤန့ၣ်အသု နကွၢ်ကွၢ်ထံၣ်, ဒၣ်လီၤတံၢ်လံ လီၤတံၢ်လံ, တၢ်ကူတၢ်ကၤတစိၤဒုးသ့ၣ်ညါလီၤ. ကွၢ်ဖံဂိၢ်ဆူဝဲတဂၤန့ၣ် အတၢ်သံန့ၣ် တၢ်တဲဝဲ မ့ၢ်ဖံဖျီညၣ်ဖျီန့ၣ် တဲလၢဖံဖျီညၣ်ဖျီတဂ့ၤ ဃံဖျီလံကုလၢန့ၣ်ကုန့ၣ် ခိၣ်တိခိၣ်ကိသးအိၣ်ဝဲဖဲန့ၣ် ဝါတီၢ်ပျီန့ၣ် လီၤမုၢ်လီၤကရဲနုာ်နွဲကျါလၢာ်လံဒီး အဝဲတဘျီန့ၣ်သုသ့ၣ်န့ၣ် မၤတသ့မၤတဘၣ်ဘၣ်ဘၣ် မၤဂ့ၤမၤဝါဝဲတစဲးဖိတမှဲးဖိန့ၣ် တဘျီန့ၣ်ဒီး ဝဲတၢ်တဲဝဲမ့မ့ၢ်လၢ ဖါသွဲၣ်လၢန့ၣ် ခီတဲဝဲဒိၣ်ဖုနၤဝါဒီး ပအိၣ်ဒၣ်ယဲၢ်ဂၤညါ, အအံၤဒုးတမံၤဂ့ၤတမံၤဂ့ၤခဲလၢာ်နၤ တနၤညါမ့ၢ်ပမံတ့ၢ်ညါဖဲတဝီပူၤတနၤယၤ, ပမံလၢတဝီပူၤတနၤလီၤ. ခဲဂီၤမးပက့ၤ တနၤညါခီကွၢ်စါဒ် မ့ၢ်တၢ်ကကဲထီၣ်သးဒ်လဲၣ် နသုခီဘူးဧါ, နသုခီမ့ၢ်ဘူးဒီးခီ, နသုခီဒီးသးမ့ၢ်တဘူးဘၣ်ခီဒုန့ၣ် သးကခီတဂၤလီၤ. အဲၣ်ဒိးကွၢ်ထံၣ်နၤ, အဒိၣ်ဖုမ့ၢ်န့ၣ် သၢဂၤလွံၢ်ဂၤဒီးတတီအဒိၣ်ဖု, ပဟဲဘၣ်တပူၤဃီဒီး သးကဲတဝီသးပှၢ်ဒုး မိၢ်သးသ့ၣ်ညါဝဲသု တၢ်ဂ့ၢ်တၢ်ကျိၤ နဃိန့ၣ်ဒုး တနၤညါဒုး နမ့ၢ်အိၣ်ခိးဒုး ဘၣ်အိၣ်ခိးပျၢ်နခံဝဲ, သု, ဝဲတၢ်တဲဝဲသုသ့ၣ်ယဲၢ်ဂၤကျါန့ၣ်နီၤ လၢအကျါတဂၤတဂၤဃီလၢ တဲဝဲဒၣ်မိၤဆိလၢအဝဲလဲၤထံၣ်ဝဲပှၤသံတဂၤန့ၣ်သု, ပှၤတဂၤနာ်က့န့ၣ် ဝဲဖုသီခါန့ၣ် တၢ်တဲဝဲတၢ်မၤန့ၢ်အီၤက့ၤ ဒ်သိးလၢပကၠီၤသ့ၣ် တၢ်မၤန့ၢ်အီၤကနၤက့ၤလီၤ ဒ်သိးတၢ်ကီတၢ်ခဲဘၣ်အီၤသုတန့ၢ်န့ၣ် အဃိန့ၣ်ဒီး ကဲဝဲမိၤဆိဖးဒိၣ်ဒီးတဂၤညါက့ၤ, တၢ်မ့ၢ်သးတၢ်အူတၢ်ပီကသံၣ်ပံကသံၣ်ကျဲဒုးအတၢ်တအိၣ်ဘၣ်. ဝဲတဘျီန့ၣ် သုသ့ၣ်ယဲၢ်ဂၤန့ၣ် ဟဲက့ၤလၢတဝီပူၤနၤ, ဟဲက့ၤလၢတဝီပူၤကွၢ်ဒီးယၤခီ, ယၤခီကွၢ်ဒီး သးဒၢးတဖျၢၣ်ဒုး ကထီၣ်မံလၢပှၤဒၢးပူၤဒုး ပှၤမံစ့တပံးဘၣ်နၤဧၢ, ကဲဒိၣ်ဖု, တမံၤဂ့ၤတမံၤဂ့ၤဒုး တၢ်ဆၢကတီၢ်ဒီနံၤညါကဲ ပတ့နီၢ်နီၢ်လီၢ်ဆ့ၣ်နီၤဒဲဖိဖဲတဖျၢၣ်မၤခီၣ်ဖုဖုဖိလီၤ. မၤလၢတဝီခၢၣ်သးမၤသးတၢ်ပျီလီၤကျးဖဲတတီၤန့ၣ် သုသ့ၣ်န့ၣ်တ့ထီၣ်ဝဲဒၣ်ဒဲဖိကၠီၣ်ဖုတလံၤကံၢ်ဖိဖဲန့ၣ်တဖျၢၣ်န့ၣ်, တုၤလၢတ့ထီၣ်ဝဲဝံၤတဘျီန့ၣ် သုသ့ၣ်န့ၣ်မၤန့ၢ်ဝဲလၢာ်ဆီဖဲန့ၣ်သၢဖျၢၣ်နၤ, ပှၤမၤန့ၢ်ဝဲလၢာ်ဆီဖဲန့ၣ်သၢဖျၢၣ် တုၤဒိးဝဲတနၤညါဒုးကမံဖဲလီၤ, ဃုပာ်န့ၢ်ဝဲသ့ၣ်မုၢ်ဃိးဝး ဝံၤတဘျီန့ၣ် နီၢ်တၢ်တဲဝဲပှၤဒၢးပှၤဟံၣ်ပှၤဃီန့ၣ် အဂ့ၤခဲလၢာ်လီၤ. တၢ်မ့ၢ်သးဒ်လီၤမုၢ်လီၤတပီၢ်တစဲးဖိတမှဲးဖိ သုသ့ၣ်တမိၣ်သးလဲၤထီၣ်မံဘၣ်, ကမံဖဲန့ၣ်တဝီခၢၣ်သးထးဖျီပူၤတတီၤလီၤ. တဘျီန့ၣ် မၤန့ၢ်ဃီဒီးတပၢၤဖိဖဲန့ၣ်တဖျၢၣ်, မ့ၢ်တပၢၤဒုးဟံးလၢပှၤဒၢးလီၤ. တဘျီန့ၣ်သုသ့ၣ်န့ၣ် ပှၤတၢ်တဲဝဲချီဒီးထံကလီဖိနိချီဖိလီၤဒုးတဟးလၢတၢ်ဂုၤတၢ်ဂၤလၢၤဘၣ်, ကဆ့ၣ်နီၤခီဖဲန့ၣ်နၤ, ဝဲမ့မ့ၢ်လၢတဝီသးပှၢ်ဟဲကွဲဝဲဒၣ်ပှၤဖဲန့ၣ်ခံဂၤန့ၣ် ပှၤတၢ်တဲဖျဲၣ်တဖု ဝဲသးဒုးသးသးကနိးတၢ်နၤဧၢ, ဘၣ်မနုၤအဃိလဲၣ် ပှၤလၢခူပူၤပှၢ်ပူၤ ဒုးဟးဒုးတမ့ၢ်ဘၣ်နဟး, တၢ်မ့ၢ်သးပှၢ်သးဟဲလီၤဖဲတဝီတဖျၢၣ်ပူၤဒံး အသးတူၢ်ဘၣ်ဒ်သိးလၢသးပျံၤတၢ်တစိၤက့ၤ ဖးသွဲၣ်လၢကွၢ်ဃီသုသ့ၣ်ဧါ, တၢ်တဲဒိၣ်ဖု ခွါသ့ၣ်, နသုအိၣ်ဒီးသးဒီတဂၤညါဒီး, ကဲ, နာ်က့ဒုတလိၣ်ဘၣ်, တမံၤဂ့ၤတမံၤဂ့ၤ, တၢ်တနၤညါဒုန့ၣ်, သးကပျၢ်လီၤတၢၢ်န့ၣ်လွံၢ်တၢၢ်, သးကပျၢ်လီၤနီၢ်တၢၢ်န့ၣ်လွံၢ်တၢၢ်န့ၣ်, သးကပလၢၢ်ဃာ်ဒီး သးကကဝီၤဃာ်ဒီးလွံၢ်ဂီၤန့ၣ် သးကကဝီၤဃာ်, အဃိန့ၣ်ဒုန့ၣ်, သုတဘၣ်ထွဲဒီးနီတဂၤတဂ့ၤ, မ့ၢ်သုမ့ၢ်ထွဲဒီးဒု, သုတၢ်ဘူၣ်ဒီးသုကစၢ်လီၤ, တၢ်မ့ၢ်သးဒုသုမ့ၢ်တထွဲဒီးဘၣ်ဒုန့ၣ် ယမၤစၢၤနသုကန့ၢ်လီၤ. ဝဲတဘျီန့ၣ် အိၣ်အိၣ်အိၣ်မုၢ်ဘၣ်မုၢ်ဘၣ်မုၢ်ဃ့မုၢ်ဃ့လီၤတုၤလၢမုၢ်ဟါလီၤန့ၣ် ယဲၢ်နၤရံၣ်လၢန့ၣ်, မိၤဆိဖါစၢၤလၢန့ၣ်, ကဲဒိၣ်ဖု, တမံၤဂ့ၤတမံၤဂ့ၤဒု, ပဖီအီၣ်မ့ၤဖီအီၣ်ထံအီၣ်မ့ၤအီထံဝံၤလီၤဒုန့ၣ်, သးကဘၣ်စးထီၣ်သးတၢ်ရဲၣ်တၢ်ကျဲၤယံၤလီၤ. ဖးပျဲၢ်ကဲန့ၢ်ဝဲဒၣ် သ့ၣ်ဖိဖဲန့ၣ်လွံၢ်က့န့ၣ် အဝဲပျၢ်လီၤဝဲကျဲ ကျဲ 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 ကျဲ, ပျၢ်လီၤဝဲ စံၣ်ထွဲ, စံၣ်ထွဲဝံၤလီၤဒုန့ၣ် အဝဲကဝီၤလီၤဝဲဒီးလုၢ်ဒီး, ဟဲဒုလုၢ်ဖိ နဲၣ်ဖိဒုပာ်စံၣ်လီၤ တဲဝဲဒၣ်. ပှၤအဝဲကဝီၤဝဲလုၢ်န့ၣ် တဲဝဲဒၣ်လုၢ်ဂီၤ, လုၢ်န့ၣ်ကဲဝဲလုၢ်ဘဲနၤ. ဝံၤတဘျီဒုန့ၣ် ကဝီၤလီၤဝဲဖဲန့ၣ်သၢဝီနၤ, ရူဒီးတၢ်အူတၢ်ပီနံၤနူ, နံၤနူ နံၤနူ, နံၤနူဝံၤတဘျီန့ၣ်, ဟဲက့ၤလီၤအိၣ်ဝဲလၢစံကွၢ်ပူၤပူၤလီၤဒီးမ့ၣ်အူန့ၣ်, ဝဲတဘျီန့ၣ်အိၣ်, အိၣ်ဒီးအိၣ်, အိၣ်ဒီးအိၣ်တုၤလၢ မုၢ်ဟါလီၤတုၤဖဲန့ၣ် 6 နၣ်ရံၣ်ဘျဲၣ်ဘျဲၣ် 7 နၣ်ရံၣ်ဘျီဒုန့ၣ်, ပှၤကလံၤန့ၣ်အူညါမး ဝူ, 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 ဝူနၤ, ပှၤကလံၤဟဲအူန့ၣ် တၢ်တဲဝဲအါ, မ့မ့ၢ်လၢပှၤဒူဖိတဝီဖိတရၢန့ၣ် ဖုးမၤဆၢဖုးဒီး တဝီဖိဖဲန့ၣ်ခံဂၤန့ၣ် ကွၢ်ဖုး ဒီးကလံၤဟဲအူဒၣ်လၢခိၣ်ပှၤဒီးလၢခိၣ်မးချီချါ, ချီချါလၢပဒိၣ်ဖုဖျဲးဒိၣ်ဖု, ကွၢ်ဝဲဒီးအတၢ်မ့ၣ်အူဖးဆါတဟူးဟူးလီၤကး ကလံၤတဟဲသီၣ်ဂီၤတဟဲအိၣ်ဒံးနီၢ်မၢသိန့ၣ်, ဖုသ့ၣ်ကွၢ်လီၤမဲာ်ဆၢန့ၣ် ဖုဒိၣ်ဖု, တၢ်မနုၤဃီလီၤ, တဘျီဝဲန့ၣ်, လၢအခံန့ၣ်, ဝါ, လၢအလီၢ်ခံန့ၣ်သု, ပှၤဟဲတခါနၤဧၢ, တၢ်ဟဲတခါနၤ, ဟဲဖျါမးသူသူ, သူသူနၤ, ဟဲဘူးထီၣ်မူထီၣ်လီၤဒုန့ၣ် ဟဲတုၤဖဲန့ၣ်စံကွၢ်ဃၢၤန့ၣ်, ဟဲတုၤလၢစံကွၢ်ဃၢၤလီၤဒုန့ၣ် တၢ်ကိးဝ့ကၠီ, ဝ့ကၠီ, ဝ့ကၠီ, သုသ့ၣ်ကွၢ်လီၤလီၢ်ခံ လၢပှၤတဝီဖိဖဲန့ၣ်တဂၤ, နကျါနၤဝဲကွၢ်လီၤလီၢ်ခံန့ၣ် ဟၢ ထံၣ်ဝဲလၢအမါနၤ, တဘျီန့ၣ် ပှၤဝဲဖးပျဲၢ်ကွၢ်လီၤဒု တၢ်တဲအီၤ ဟၢ, ဒ့မုၣ်ပှၤမုၣ်ပှၢ်, ဟ့ၣ်အံၤ, နဟဲမၤထုးပသံမတၤဒုလဲၣ်, လၢမုၢ်နၤခီမုၢ်ခံမုၢ်ဟါလီၤန့ၣ် နဟဲဖးဘူးညါအီၤ တဘျီန့ၣ် တၢ်ပိာ်မုၣ်တဂၤန့ၣ် တၢ်တဲအီၤ, ဝ့ကၠီဧၢ, ဟဲက့ၤတခီ, လၢန့ၣ် ပဖိခွါန့ၣ်ဆိးက့လံ, တၢ်ကိးထီၣ်ဒီဒီတနံၤန့ၣ် စးထီၣ်မ့ၢ်လၢနဟးပူၤန့ၣ် ဟဲက့ၤမၤမ့ၢ်ချ့, မ့ၢ်အီၤ, ဖးပျဲၢ်ကၠီထီၣ်ဝဲအကျိအဝၤ တၢ်တဲဝဲက့ၤနၤ, တဘျီန့ၣ် သဝီသးပှၢ်ဖံးထီၣ်ညါထီၣ်, ဖးပျဲၢ်လီၤခံဆ့နီၤ ထံၣ်ခံညါဖဲန့ၣ် ဒဲဖိပူၤန့ၣ် မၤတီ တၢ်တဲအီၤဒီးဘျီဖါတံၢ်, ဒိၣ်ဖု, နယူတ့ၢ်သးမတၤလဲၣ်, သးမါဟဲကိးသးဒီး သးကဘၣ်က့ၤဟဲသးဖိဆိးက့ဒီး ဖိတဂၤတလီၤဒီး, တၢ်တဲအီၤလီၤသံခွါ, နကလဲၤက့ၤဒီးဖျဲၣ်, ဟးမၤကြီတဂ့ၤ ကွၢ်ဆိတၢ်လၢအဝံၤမး, တဘျီန့ၣ်လီၤန့ၣ်ဒီး, ဖးသွဲၣ်လၢန့ၣ်ဟဲဃီၤနၤ ဖးသွဲၣ်လၢဟဲဃီၤတၢ်ဟဲဒိၣ်ဖုဒိၣ်ဖု, ပှၤဟံးဧါ နကဟးမၤမနုၤလဲၣ်, အဘျီန့ၣ် ဖးသွဲၣ်လၢန့ၣ် ဟဲကွၢ်ထံၣ်ဝဲတၢ်ပိာ်မုၣ်နၤ တၢ်ဒီးဟဲ တၢ်ဒဲးဘးဆါ, နလီၢ်နကျဲအိၣ် နတအိၣ်လၢနလီၢ်နကျဲ ဟု နဃုနသံဃီနၤ, ဖးပျဲၢ်တဲအီၤဒီးဖျဲၣ်ဒိၣ်ဟု, နတဲတၢ်ဒီးယမါယါန့ၣ်ဂ့ၤသု, ယမါပှၤတဂၤန့ၣ်, တဝီသးပှၢ်လါဃိးသးခံဖျါ, ဒိၣ်ဖု, နကွၢ်မ့ၢ်ထံနမါန့ၣ် နကွၢ်ကွၢ်မ့ၢ်ထံထံနၤ တဘျီန့ၣ် အဝဲကွၢ်ဝဲယၤခီယၤခီ, ပှၤတဂၤဒုးသးမါဒုးသးမါနၤ, ဒီးကွၢ်ဝဲအတၢ်ကွၢ်လၢသ့ၣ်ခံဝၣ်ခံသ့ၣ်ကပိာ်ဝၣ်ကပၤ အတၢ်တကွၢ်သုသ့ၣ်မဲာ်သးဘၣ်နၤ, တၢ်တဲအီၤဒီးဖျဲၣ်ဒ့မုၣ်, နဲနဟဲကိးဝဲဒီးနတကွၢ်ပမဲာ်, ဟဲကၠီ ကွၢ်နမဲာ်တမုာ်ဘၣ်နၤ, ဟဲကိးနၤန့ၣ် အ့စူၣ်အ့န့ဒီးနတမူတကိးတရၢ နမ့ၢ်သးအဲၣ်ဒိးကွၢ်မဲာ်ဒီးထွဲဒီးမ့ၢ်ချ့အီၤသု ပဖျီၣ်တခီသု လၢန့ၣ် ဒံၣ်ဖိဖိဆိးက့လံဒီး ဝဲဖးပျဲၢ်ကထွဲဒီးန့ၣ် ပှၤယူတဲအံၤမၤဆ့ကၤနၤဧၢ, ဝဲဘျီန့ၣ် တၢ်ပိာ်မုၣ်တဘိန့ၣ်ဟီၣ်လံ, ဆံးလီၤမဲာ်ထံလံ, ဟ့ၣ် ဒီးသုသူၣ်က့ၣ်သုသးက့ၣ်ဒီးပျဲကွၢ်ယဝါထံၣ်ဧဲ, အဝဲဟီၣ်ဆဲးထူခံဖဲန့ၣ်န့ၣ်, ဝဲမ့မ့ၢ်လၢပှၤတဝီဖိတၢ်န့ၣ်, ဘၣ်ဒီးတၢ်တဲဝဲအပှၤကညီလၢပကတဲယၤလဲၣ် အတဒံကၢ်အကၠိကၢ်ကၢ်န့ၣ်ဘျီဒီး တၢ်လွဲန့ၣ်ကွဲန့ၢ်အီၤန့ၣ် န့ၢ်ဖုန့ၣ်ထံၣ်ဧါ အဃိန့ၣ် တၢ်တဲအီၤပျဲဒီးဒိၣ်ဖု ပျၢ်က့ၤယၤမ့ၢ်ချ့သုနၤ, ဝဲတဘျီဒ်န့ၣ်, ပှၤဂဲၤပျုၢ်လီၤဒုးအါလၢန့ၣ် တဝီသးပှၢ်ဖီၣ်ဝဲယူဝဲဆ့ တၢ်ညၣ်သံဖြး တၢ်ဆ့ဒုးပှၤထါဝဲလၢလုၢ်ကလီၤ, အဝဲယူဝဲယၤသံဖြးန့ၣ် ဖးပျဲၢ်ထွဲဒီးလၢစံချၢခံန့ၣ်, ကဲဒ့မုၣ် ပှၤဖျီၣ်တခီ ဖိမ့ၢ်ဆိးက့န့ၣ်, ဖီၣ်ဒီးဝဲတၢ်ပိာ်မုၣ်တဂၤန့ၣ် စုန့ၣ်တၢ်ပိာ်မုၣ်န့ၣ် ကွၢ်လီၤခံနံၤကမူၣ် ကမူၣ်က့ၤလံ, သုသ့ၣ်ခံဂၤန့ၣ် ကဲက့ၤလီၤဒ်န့ၣ်, မ့မ့ၢ်လၢ ဖးသွဲၣ်လၢန့ၣ် ပှၤ တၢ်မၤယံာ်မၤနီၢ်သးဒိၣ်ဟု အိၣ်ဖဲအံၤ ဝဲတနီတဂၤတဂ့ၤ, ဖဲဖိသၣ်တရၢန့ၣ်မ့ၢ်န့ၢ်တၢ်ဝဲ ဖိသၣ်တဂၤန့ၣ် အိၣ်ဒံးတဂၤဒံး, တၢ်ဖးသွဲၣ်လၢသ့ၣ်ညါဝဲ, လၢန့ၣ်ခံဂၤဒၣ်, ဟးလၢပှၢ်ပူၤနာ်က့ တတိၢ်ဘၣ်ဒီးတၢ်ဝံတၢ်နါနီတဘျီဒီး, ဖးသွဲၣ်လၢန့ၣ် လၢကပၤန့ၣ် ဒီပာ်တဘ့ၣ်ယ့ၣ်, တဘျီန့ၣ် ဖးသွဲၣ်လၢန့ၣ် ပျၢ်ထီၣ်ဝဲတၢ်ပိာ်ခွါတဂၤန့ၣ်ခံတဘျီဃီန့ၣ်, ဝဲတၢ်က့ၤညါမး တဖျါညါမး သူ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 န့ၣ် က့ၤဖဲအမဲာ်ညါလီၤနၤ ဖးသွဲၣ်လၢလူၤလူၤတဘျီဖိန့ၣ်, တၢ်ပိာ်ခွါတဂၤန့ၣ် က့ၤခံကဒၢပီလီၤမၢ်တစဲးဖိဒီး ကိးပသူညါဧၢ, မၤစၢၤက့ၤ, ကိးပသူလဲၤမၤကဒၢတထံၣ်နီၤ, ဝဲဖးသွဲၣ်လၢန့ၣ်က့ၤ က့ၤညါထုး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 လၢလဲၤက့ၤတုၤန့ၣ်, နဝဲ အဝဲဖု မၤစၢၤဖုနၤဧၢ ဟဲဝဲဒၣ် အဖံသးပှၢ်ဖဲန့ၣ်တဂၤန့ၣ် အတၢ်ပိာ်လီၤဝဲဒၣ်အသကိးခွါနၤဧၢ အဒိၣ်ဖုန့ၣ်, တဘျီန့ၣ် ဖးသွဲၣ်လၢကိးလီၤ ဟဲ, တၢ်ယိၤမုၢ်ခွါ, ပှၤတအုးက့ၤအခဲတဘျီဃီ, နဟးမၤမတၤဒ်လဲၣ်, ဖံသးပှၢ်န့ၣ် ကွၢ်လီၤခံန့ၣ်ထံၣ်လၢဖးသွဲၣ်လၢနၤ, ဟဲ တၢ်ဖိဒံဖိသၣ်, က့ၤအိၣ်ဆိလၢနလီၢ်နကျဲန့ၣ် ယကလဲၤဂဲၤနၤလၢခဲမနၤမး, အံၤ ဟ့ၣ်နၤတၢ်ယိၤမုၢ်ပှၢ်နကတဘၢဘၢညါနၤ, ဝဲတဘျီန့ၣ် ဖးသွဲၣ်လၢန့ၣ် ပညိၣ်အကျိလံ, ဖးသွဲၣ်လၢဒုးအါ ပျံၤဝဲလဲၣ်, ပိာ်ခွါကစၢ်တဂၤဒုးနၢ်လီၤသးဘူးလဲၣ်, ဝဲဖးသွဲၣ်လၢန့ၣ် ကခးဝဲဆ့လၢနၤ ဖံသးပှၢ်န့ၣ် ကွၢ်ဃီၤညါမဲာ်န့ၣ် အိၣ်ညါမးဂီၤအု ကလးနၤ ဖးသွဲၣ်လၢတထံၣ်ဘၣ်ဝဲဖံသးပှၢ်တဂၤနီတဘျီက့ၤဘၣ် တၢ်မဲာ်သးကၠီၤသူမတၤကၠီၤဝါမတၤဒုးကွၢ်နီၣ်ဝဲမဲာ်သးဘၣ်မူနီၤလီၤ မ့ၢ်ထံၣ်ဝဲလၢခံဒုး, ဖးသွဲၣ်လၢပညိၣ်ဂီၤကျိပှဲၤပှဲၤမဲာ်ပာ်ခိၣ်ဒီးမဲာ်ပာ်ဃိန့ၣ် ခွဲးလီၤသီကျါ ကျိပျုၤဝဲဒၣ် ကျိပှၤဟံးဝဲခးတပိာ်, ကွၢ်ဝဲအကျိသၣ်ပှဲၤဒီး ခးလီၤကျါကျါ, ဝဲခးဝဲတပိာ်ဘၣ်တၢ်အ့ၣ်ဟ့နၤ, ဝဲဖးပျဲၢ်ခးဝဲတပိာ်ဒုးသ့ၣ်ညါဝဲလံ ဖံသးပှၢ်တဂၤဒုးအိၣ်ဒီးတၢ်အူတၢ်ပီ ကသံၣ်ပံကသံၣ်ကျၢၤတၢ်ဂ့ၤတၢ်ဝါနၤဧၢ, တဘျီန့ၣ်ဖံသးပှၢ်ကွၢ်နၤ ခးသၢ နကဆူၣ်ဆံယူၢ်လီၤ, ဖးသွဲၣ်လၢ ဖးသွဲၣ်လၢထးအုးထီၣ်ဃီ တဲဝဲသ့ၣ်ကုာ်လၢဖဲန့ၣ်တကုာ်နၤ, သ့ၣ်ကုာ်လၢဖဲန့ၣ်တကုာ်န့ၣ် တၢ်တဲဝဲကဘၣ်ခံချံဘျဲၣ်ဘျဲၣ်န့ၣ်, ဖးသွဲၣ်လၢဝံဘၣ်ဆါအံၤဒီးကျိလၢချၢခံန့ၣ် ထးအုးထီၣ်မးသ့ၣ်ဖဲန့ၣ်တကုာ်န့ၣ် ဖြး ဟဲကိးကညးထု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 းလၢဖံသးပှၢ်န့ၣ် ကဂၢၢ်ထၢၣ်ဒီး ဖံသးပှၢ်ဒီးတမ့ၢ်ဝဲပှၤယံၤပှၤယီၤဘၣ်, အကဲဝဲဒၣ်ဖံမုၢ်လ့ၤလီၤနီၤ တဘျီန့ၣ်ဒီး ဖးသွဲၣ်လၢကွၢ်လီၤဘၣ် ဘၣ်ဝဲမဲာ်တပာ်ခိၣ်ဒီးမဲာ်ပာ်ခိၣ်န့ၣ် ဖးသွဲၣ်လၢလၢ်ယၤမးထါ, ဖံသးပှၢ်ဖျီညါအ့ၣ် ရံးလီၤဖဲန့ၣ် ဘၣ်ဂူၤ အယိၤထီၣ်က့ၤဝဲအဒိၣ်ဖုတဂၤန့ၣ်, ဖးသွဲၣ်လၢယူၤန့ၣ်ညါ ရူၤ အဲၣ်ဒိၣ်ဖု တၢ်အၢတခီ ဟဲက့ၤစံၣ်ညါ ကိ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  ဟဲက့ၤစံၣ်တပျ့ၤစံၣ်တပျ့ၤ ဝဲတဘျီဖိန့ၣ် လၢတၢ်လီၢ်ခံန့ၣ် တၢ်သီၣ်ညါ ဟါ ဟါ စံၣ်နီၣ်ကဲတဂ့ၤ ဟါ တၢ်ဟဲလူၤညါ ကီဃာ် ကီဃာ် ကီဃာ်နၤဧၢ, နသုသ့ၣ်ခံဂၤန့ၣ် တၢ်မၤသးပိာ်ခွါခံဂၤဒဲးလီၤဒုး, စံၣ်ဒုးပှၤဖးဖျဲၣ်က့ၤ, တၢ်ဘၣ်ဖိန့ၣ် ဟဲက့ၤစံၣ်ဝဲတုၤလၢစံကွီပူၤနၤဧၢ မ့မ့ၢ်လၢတၢ်ပိာ်ခွါတဂၤဃီလၢအက့ၤန့ၣ်, ဝဲတၢ်တဲဝဲသးဒီးပှၢ်န့ၣ် လီၤလဲၤပှၤသွံၣ်ထီၣ်ပၢၢ်မးယံၤနၤဧၢ, ဘၣ်ဒီးတၢ်ဝဲဝဲတဂၤန့ၣ် ပှၤတၢ်ဘူၣ်ဂ့ၤနၤ, တၢ်ဘူၣ်မ့ၢ်တဂ့ၤဘၣ်ဒုး တစဲးဒုးဟဲဘၣ်ဖျိလီၤ. အဝဲမ့မ့ၢ်လၢဖံသးပှၢ်တဂၤန့ၣ် ဟဲစံၣ်ဝဲတုၤတဘျီဒုးန့ၣ်, ဟဲလီၤလၢစံကွီပူၤ ဟဲဝဲတဘူၣ်ယံၤဘၣ်နၤဧၢ, အဝဲဖးပျဲၢ်ကွၢ်လီၤတၢ်န့ၣ်, မဲာ်သးကျိၣ်မၤဂီၤအု ကလးနၤ, အဝဲတဲတၢ် မၢနသုတရဲၣ်ဒုး, ယချုးသုတဂ့ၤ, ယမ့ၢ်ချုးနသုဒုး ယကအီၣ်တုၤအီၣ်ကလီနသုတထံၣ် နဖံမုၢ်လ့ၤန့ၣ်, ပှံၢ်တဂၤန့ၣ် တၢ်တဲဝဲပှၤ, ဝဲတဘျီန့ၣ်အါ, ကွၢ်ဘၣ်ဒီးပလၢၢ်ဝဲက့ၤလီၤ, ဘၣ်ဒီးပှၤတဂၤဒုး အအိၣ်ဖှဲးစံးပှဲၤဒုးမၤတန့ၢ်ဘၣ်နၤ, တဘျီန့ၣ် ဖံမုၢ်လ့ၤန့ၣ် တၢ်အၢၣ်လီၤလၢပှၤဟီၣ်တပၤခံကဒၢလီၤ, ဘၣ် မ့မ့ၢ်လၢတၢ်ပိာ်ခွါန့ၣ် ကစၢ်ကသါညါ, လီၤတူၢ်သံ, ထံချီဆၢ, ဝ့ၢ်ကိးဒူၣ်ကိးယၤလၢနလဲၤလူၤယၤချုး နလဲၤလူၤယၤမ့ၢ်တချုးဘၣ်ဒ်ယသံဒီးဃီယၤဒုး, တဝီသးပှၢ်ဟဲအံၤန့ၢ်ယၤဒိၣ်ဖု, တၢ်မၤဝဲမၤတဘျီလီၤနီၤ, လၢခံဒုးမ့ၢ်နၤန့ၣ် ယဟးကွဲတၢ်တဘူၣ်နီတဘျီလၢၤဘၣ်နၤဧၢ ဘျီန့ၣ် ပှၢ်ဖးသွဲၣ်လၢ်န့ၣ် ဘၣ်ပြံန့ၢ်က့ၤအဝံကလၤတစဲးဖိတမှဲဖိက့ၤ ဘၣ်ဒီးပျံၤတၢ်စ့ၢ်ဒိၣ်တၢ်ကလၤဟးဖုသ့န့ၣ်ဒၣ်, ဖးသွဲၣ်လၢ်ပြံန့ၢ်က့ၤအကလၤတစဲးဖိတမှဲဖိဝံၤန့ၣ် တၢ်မၤဘျါန့ၢ်အတၢ်ပူၤလီၤဒုးအီဝဲထံအူထံပီတဘျီဖိန့ၣ် ပှၢ်ဖးပျဲၢ်သးဂၢၢ်တမး ပှၤတဂၤဒုးဝဲလၢခံဒုးဒိၣ်ဖု ယမၤဘူးတဘူၣ်လၢၤဘၣ်, မ့ၢ်ယဟးလၢမုၢ်နၤခီဒုး တၢ်မ့ၢ်ဟဲကိးယၤဒုး ဖံတလး ယမၤလၢညီဘၣ် ဝဲတၢ်ဒဲဝဲပှၤတဝီဖိတဂၤန့ၣ် ပျံၤတၢ်န့ၣ် အဝဲဃၣ်န့ၣ်သံတ့ၢ်လီၤညီနၤဧၢ တဘျီန့ၣ်အိၣ်ကီးဒီးနၤ, ဝဲအိၣ် အိၣ်အိၣ်အိၣ် တၢ်ဒဲဝဲပှၤခီတၢ်န့ၣ် ခီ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  တနၣ်ရံၣ်ဘၣ်တနၣ်ရံၣ် ကဘၣ်လၢ ဖးဖီမုၢ်လီၤဒုး ဝဲပှၤတဝီသးပှၢ်ဖဲန့ၣ်တဂၤ, ဒီးဖးသွဲၣ်လၢ်နာ်က့န့ၣ် ပှၤသုသ့ၣ်န့ၣ် တၢ်ခံဂၤန့ၣ် တၢ်မိၣ်မံဒီးသးက့ၤလီၤနၤဧၢ, ဘၣ်မနုၤအဃိလဲၣ် တၢ်ဒဲဝဲဘၣ်ဒီး လီၤဘှံးလီၤတီၤလီၤဒုးတၢ်မံထီၣ်က့ၤလီၤ. တဘျီန့ၣ် အဝဲကွၢ်ဃီၤဝဲဒိးဖုမိၤဆိလၢအဝဲတဂၤမဲာ်န့ၣ် တဲဖျဲးဒိးဖု, နမိၢ်သးမံလံဧါန့ၣ်. သးဒုးသးတမိၢ်သးမံဒံးဘၣ်နၤဧၢ, မ့ၢ်နမိၢ်သးမံဒုး ပှၤသးကမံဆိတပဲာ်နီၤ. နမ့ၢ်ထံၣ်တၢ်လီၤတိၢ်လီၤဆီတမံၤမံၤဒီး ကိးဂၤဒီးသးအီၤ. ဘၣ်နီတမံၤဘၣ်. ပှၤဘျီဒီး သဝီသးပှၢ်တဂၤ, ဖးမိၤဆိ, အဝဲမိၤဆိဖးသွဲၣ်လၢ်တဂၤ, ဒီးပှၤလၢမၤသးကလၤ, ပှၤလူၤဖးထီဖုအီၤတဂၤန့ၣ်, ထံသ့ၣ်သၢဂၤန့ၣ်တီၢ်လီၤမံ အိၣ်တဲဖဲန့ၣ်ခံဂၤန့ၣ် အိၣ်တဲသဝီသးပှၢ်ပှၤခီၣ်ထံးတဂၤဒီး ပှၤမိၤဆိဖဲန့ၣ်တဂၤန့ၣ်, ခီတၢ် ခီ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 ဒီး ဖဲန့ၣ်ပှၤတီၢ်လီၤပှၤမံကတ့ၢ်တၢ်ဖဲ 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်လီၤနီၤ. တၢ်န့ၣ်ကဘၣ်လၢမုၢ်ဝါထီၣ်ယံာ်လံနီၤ, မုၢ်ဝါထီၣ်လၢန့ၣ် 2 နၣ်ရံၣ် 2 နၣ်ရံၣ် 3 နၣ်ရံၣ်ဖဲန့ၣ်, တပျၢ်ဖိန့ၣ်လၢအယံၤန့ၣ်, ပှၤတၢ်ဟဲတခါန့ၣ်ဝဲဒၣ် ဟဲဖျါသူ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 န့ၣ် ဟဲဘူးထီၣ်ဘူးထီၣ်တၢ် မ့မ့ၢ်လၢမိၤဆိတဂၤန့ၣ်, တၢ်တဲဝဲအဝဲအိၣ်ဝဲဘူးန့ၣ် တၢ်ဘူးလၢမ့ၣ်ကူၣ်ခံနီၤ, အတၢ်ဘူးလၢမ့ၣ်ကူၣ်ခံတကပၤ, ပှၤတၢ်ဟဲဘူးထီၣ်ဘူးထီၣ်တုၤလၢဟဲတုၤန့ၣ် ဟု, သုသ့ၣ်ခံဂၤန့ၣ်, ဖုမၤဆၢဖုနီၤ, ဝဲအတၢ်ပၢတၢ်လၢတၢ်ပိာ်မုၣ်တဂၤန့ၣ်ဧၢ, တၢ်တဲဝဲဝဲတၢ်ပိာ်မုၣ်တဂၤန့ၣ်, ဟဲဒၣ်တသီၣ်တၢ်ကူတၢ်ဂၤဘၣ်, စဲးစဲးဖိလီၤဝဲန့ၣ်, ဝဲဒီးပုၢ်လံၤကုၢ်ကဖိလိကိးန့ၣ် သုသ့ၣ်ခံဂၤန့ၣ် ကွၢ်ဒံးကိာ်ပူၤအီၤမးနီၤ, ဟ့ so beautiful sexy မတၤတဂၤလီၤဟု, ဝဲတၢ်မ့ၢ်သးလီၤဆီဒၣ်တၢ်လၢ ဝဲတဝီသးပှၢ်ပှၤခီၣ်ထံးတဂၤန့ၣ်, အဝဲထံၣ်ဝဲတၢ်ပိာ်မုၣ်တဂၤန့ၣ်, ဘၣ်ဒီး တၢ်ဒုးတၢ်လွဲန့ၢ်အီၤန့ၢ်ဒီးလံ ပှၤဖးန့ၣ်, တဘျီန့ၣ်တၢ်ဟဲကိးအီၤနၤဝဲနၤ စၢ်စၢ်, နအိၣ်ဒီးနတမူတကိး နတမံဒံးဧါ, နမ့ၢ်တမံဘၣ်ဒီး ပလဲၤထီၣ်လိာ်ကွဲလၢ တၢ်ချၢဃံတစဲးဖိဝဲနၤ, မၤလၢပှၤမဲာ်ခိၣ်မဲာ်ညါကအံၤ မဲာ်ဆါရၣ်မးနၤ, တၢ်ပိာ်ခွါတဂၤန့ၣ် ကလဲၤထီၣ်လီၤ. တၢ်ကိးန့ၣ် တၢ်တဲဝဲ ကလဲၤထီၣ်ညီက့ၤနၤ ကထွဲထီၣ်လီၤ. မိၤဆိဖဲန့ၣ်တဂၤန့ၣ် ယူၤတၢ်အံၤညါမး ဆ့ကၤတထါ, ဒိးဖု, နပျုၢ်ဃီနၤ, ဒိးဖုပျုၢ်ပျုၢ် ဒိးဖုမဲာ်သးချံအိၣ်ကရံၣ်ဒံး, ဝဲတၢ်ဂၢၢ်ဒီးကလဲၤနၤဧၢ, ဝဲမိၤဆိတဂၤနာ်က့န့ၣ် တၢ်တဲဝဲပှၤဝဲတူၢ်ဘၣ်န့ၣ်န့ၣ် တူၢ်ဝဲဒုးတူၢ်ဝဲတမုာ်ဘၣ်နၤ, ဝဲတၢ်မ့ၢ်သးန့ၣ် ဒ်သိးဒီးတၢ်ကွဲန့ၣ်လွဲန့ၣ်တစိၤက့ၤ, တဘျီဘျီန့ၣ် ဝဲထံသးက့ၤလီၤ. ထံသးန့ၣ် နလၢန့ၣ်ကိးလံနၤ စၢ်စၢ်, ဒီးခံဂၤဒၣ်ဝဲ ဟဲထီၣ်ခီ, ဟဲထီၣ်ဂဲၤလိာ်ကွဲခံဂၤဒီးကမံဒီးခီ, ခံဂၤဒီးပယီၤတကဲး, ဟဲထီၣ်ခီစၢ်စၢ် ပှၤတၢ်ကိးန့ၣ်, နတၢ်တဲဝဲပှၤ, မိၤဆိတဂၤန့ၣ်ဒုးအါ, ပှၤလၢန့ၣ်ခီဒုး တၢ်ကိးန့ၣ် ထံသးတန့ၢ်က့ၤဘၣ် တဘံၣ်အဖိဒီး တၢ်တဲဝဲအသုသ့ၣ်န့ၣ်လဲၤထီၣ်ဝဲဒၣ်, အသုသ့ၣ်န့ၣ်လဲၤထီၣ်ဝဲန့ၣ်, ပှၤလၢအယံၤန့ၣ်, တၢ်ကွၢ်စူၣ်အသုသ့ၣ်တခါန့ၣ်ဝဲနၤ တၢ်ဒ်မး, မ့ၢ်နသုခံဂၤဒုး, နသုဘျးလံနၤ, ဝဲတၢ်တဲဝဲတၢ်မၤန့ၣ် တမ့ၢ်ပှၤဂုၤပှၤဂၤတၢ်မၤဘၣ်, ကဲဝဲဖံမူလ့တၢ်မၤလီၤနၤဧၢ. ဖံမူလ့ဒီးတၢ်အူတၢ်ပီဆူၣ်ဘျီဒုးမၤတၢ်သ့လီၤဒံးဧါ, ဝဲတဘံၣ်အဖိန့ၣ်, ဝဲမ့မ့ၢ်လၢတၢ်ပိာ်ခွါခံဂၤန့ၣ် ပှၤလဲၤကွဲအီၤလၢတၢ်ကပၤထံတစဲးဖိနၤ, ဝဲတဘျီန့ၣ် လီၤဆီဒၣ်တၢ်လၢ အဝဲဒၣ်တဝီသးပှၢ်ပှၤခီၣ်ထံးတဂၤန့ၣ် ပှၤဒီးဖီဖီ ပှၤဒီးဘုဘုကၠီကၠီန့ၣ် ပှၤတၢ်ဘၣ်အီၤမုာ်ကတၢၢ်, တဘံၣ်အဖိန့ၣ် တၢ်ပိာ်မုၣ်တဂၤန့ၣ် လၢကဟဲဖီဟုဂီၤဝဲဒၣ်မိၤဆိတဂၤန့ၣ်သု လၢယၤတၢ်စုန့ၣ် တၢ်သီၣ်ဘၣ်ညါမးဖၠါ, ဝဲကစၢ်ကိးညါ လၢအဝဲကိးပသူန့ၣ်န့ၣ်, ဝဲ, မိၤဆိန့ၣ်မၤသးမဲာ်တပှၢ်တဘျီဃီနၤဧၢ, လၢမဲာ်တပှၢ်တဘျီဃီန့ၣ်, ဖးပျဲၢ်ကိးဝဲကစၢ်ကျီမံၤဧၢ, အဝဲထံၣ်ဝဲတၢ်သူသီဒုဒီး ဝဲ, အတၢ်ဖူလဲၤဖူသူမးတၢ်ဒိးဖုန့ၣ် ဝဲဒိးဖုကိးလီၤသးတချုးလၢၤဘၣ်နၤ ပှၤဖးပျဲၢ်ဟဲက့ၤညါ ဝဲဒိးဖု ဝဲဒိးဖုဧၢ, ဝဲဟဲက့ၤညါ ပူၤပူၤပူၤတၢ်လီၤဃံၤလီၤဃူနၤ, တဘံၣ်အဖိန့ၣ် တၢ်တဲဝဲပှၤ, မိၤဆိတဂၤန့ၣ် ဟဲက့ၤစံးဘူးကတုၤဃီနၤ, ဖဲန့ၣ်မဲာ်တကွၢ်ဃီဒီးတကွၢ်ဃီဒီး တၢ်သီၣ်ညါမးဖၠါ, မိၤဆိန့ၣ်လီၤဃံၤအီၣ်ကြၢးညါမးဘီ, ဝဲလီၤဃံၤအီၣ်ကြၢးပူၤန့ၣ်န့ၣ် ဖံသးပှၢ်တဂၤဒုးဟဲကျဲဖျဲး, အတၢ်ဆ့ၣ်နီၤကြၢးတၢ်အံၤလီၤလံနၤဧၢနၤ တၢ်ကဲညါမးကိးန့ၣ်, ဝဲ, ဖးပျဲၢ်ကိးညါ တဘံၣ်အဖိန့ၣ် တၢ်တဲဝဲပှၤဖံသးပှၢ်န့ၣ် ကဲလီၤဝဲအကိးတဘံၣ်အဖိန့ၣ် ပှၤထုးကညါစုန့ၣ် တဆ့ညါအံၤ, ကိးအူကိးအူကိးအူနၤဧၢ, ဝဲအဝဲဖီၣ်ဘၣ်ဝဲပှၤပစီနၤဧၢ, တဘျီန့ၣ် မိၤဆိတဂၤန့ၣ် တၢ်ခွဲးတၢ်ယာ်လီၤလံန့ၣ် ဟဲက့ၤစံးညါ တုၤမးတုၤလၢဟဲက့ၤစံးဘူးကတုၤန့ၣ် ကိးဝဲဒိးဖု သုသ့ၣ်ဖဲန့ၣ်ခံဂၤန့ၣ်, သၢဂၤန့ၣ်ဂၢၢ်ဒီးရီၣ်ယၤ, ဝဲတုၤလၢဖးသွဲၣ်လၢဂၢၢ်ဒီးကွၢ်ဒ်န့ၣ် ဟု, လၢဒိးဖုခံဂၤန့ၣ် လၢစံၣ်ချၢလံဒီး, တဘျီန့ၣ်န့ၣ် ပှၤဖးပျဲၢ်သ့ၣ်ညါဝဲ, မ့မ့ၢ်လၢကျိလၢဝဲဒီး ပှၤမၤတန့ၢ်ဘၣ်နၤဧၢ, ကွၢ်လီၤဖဲန့ၣ်မံၤကူခံဖဲန့ၣ်န့ၣ် ခံကူန့ၣ် အတၢ်ဒုးအိၣ်ဒံးဖးထီညါဧဲ, တဘျီန့ၣ် အဝဲထးအုးဒီးဝဲမ့ၣ်ကိၣ်ခံမံၤန့ၣ် ခံကူၣ်တၢ် တပၤတကုာ်န့ၣ်, ဝဲဒိၣ်ဖုတဝီသးပှၢ်, ကကလဲၤလူၤက့ၤပှၤခံဂၤန့ၣ်လီၤ, အိၣ်ဃိဒီးသုနၢ်ဟူဧါ, ဝဲဒၣ်တချၢခုနီတဂၤတဂ့ၤ, ဝဲပှၤဖါသွဲၣ်လးန့ၣ်ခံန့ၣ် ပှၤသူၣ်ဒူသးဒူလီၤ, တဘျီန့ၣ် ဖါသွဲၣ်လးန့ၣ် လဲၤကညးထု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  ပှၤလဲၤကံၣ်တုၤနၤ တီၢ်ညါမးဖံသးပှၢ်တဂၤန့ၣ် တီၢ်ညါမးဖံသးပှၢ်န့ၣ် ပှၤဘၣ် ပှၤဘၣ်နၤ, ဖါသွဲၣ်လးန့ၣ် ကံဆိဝဲတဆိဝဲန့ၣ် တၢ်တဲဝဲတီၢ်ဝဲဖံသးပှၢ်န့ၣ် ဖံသးပှၢ်ရၤအံၤလၢလီၢ်ခံဖဲန့ၣ် ခံကဒါသၢကဒါန့ၣ် မ့မ့ၢ်လၢမိၤဆိတဂၤဒီးဂၢၢ်ဒီးန့ၣ် ဟဲက့ၤကံၣ်ဝဲလၢလီၢ်ခံတခံခံ တခံခံနၤ ပှၤဝဲတီၢ်ဒီးတီၢ် တီၢ်တီၢ်တီၢ် ဖံသးပှၢ်တဘ့ၣ်အဃိန့ၣ် ဖံသးပှၢ်န့ၣ် ကံၣ်ဂီၤလၢတၢ်ကပၤခံကဒါလီၤ မၤကံၣ်ဂီၤလီၤ, မ့မ့ၢ်လၢတကိးခွါတဂၤန့ၣ် ပှၤအဝဲလဲၤလူၤက့ၤဝဲလံ, လဲၤလူၤဝဲတုၤန့ၣ်န့ၣ် ကွၢ်ဝဲဒၣ်ဝဲထံၣ်က့ၤထံန့ၣ် အသူၣ်အကၠီလီၤနၤဧၢ, မ့ၢ်အမိၢ်ပှၢ်ဒီး ပှၤယိန့ၣ်န့ၣ် တၢ်ကူတၢ်ဃာ်ဖျိးလၢက့ၤလၢန့ၣ်က့ၤခံကဒါလီၤ မးနၤ တဘျီန့ၣ် ပှၤဖါသွဲၣ်လးန့ၣ် မၤတဘၣ်လၢၤဒီး ကလဲၤလူၤဝဲလၢပှၤယီၤပူၤလီၤ လဲၤဝဲတဘူးလၢၤက့ၤဘၣ်နၤ, တၢ်မ့ၢ်လဲၤပှဲၤဝဲဒုး မုၢ်နၤခီကဒီး ပှၤအဝဲ ဘၣ်ဒီးကစၢ်မၤဝဲတပှဲၤက့ၤဘၣ်နၤဧၢ, တဘျီန့ၣ်အဝဲဟဲက့ၤက့ၤလၢလီၢ်ခံန့ၣ် ဟဲက့ၤဒုးပှၤမဲာ်တမုာ်နါတမုာ်ဘၣ်နီၤ မဲာ်တမုာ်နါတမုာ်ဒီးမၤဘၣ်, ဟဲက့ၤဝဲထုးလီၤဒုး တဝီသးပှၢ်ကဒီးဒိၣ်ဖု, ကၠီပှၤဂၤတဂၤန့ၣ်မး, တၢ်တဲအီၤတဝီသးပှၢ်ဧၢ, မၤတသ့မၤတဘၣ်ဘၣ်ဒီး နပှၤတဂၤန့ၣ် နုာ်အတၢ်ဘူၣ်တၢ်ဝံဒီးကစၢ်လီၤ, မၤတဘၣ်နီၤ သုသ့ၣ်ခီတုၤမုၢ်ဝါဒီးန့ၣ်, ခီတုၤမုၢ်ဝါဒီးလဲၤဒီးပံယၤက့ၤဝဲအကျိန့ၣ် ထံၣ်က့ၤဝဲလၢအကၠိနၤ, ထံၣ်က့ၤဝဲလၢအကၠိန့ၣ် တဲတသ့လၢၤဘၣ်, ပှံာ်လီၤလဲၣ် ကဖုလီၤလဲၣ် ပှၤကုဒ့ဖံးညၣ်န့ၣ် လီၤမၢ်ပၠးတနီၤနၤဧၢ တဘျီန့ၣ်ဒီး ကိးဝဲပှၤခီၣ်လီၤန့ၣ် ဟးမးဖဲခံဂၤနၤ, ဟးမး ခံဂၤန့ၣ်, အဝဲဒုးသ့ၣ်ညါဝဲလံ, တၢ်လီၢ်ဝဲဒုးတဘျီညါဒုး တဖု တကၠိတလီၢ်ဒီးဒုး ပှၤကလဲၤမၤလၢပဒူပတဝီလီၤ. ပှၤသးဒုးသးအဲၣ်ဒိးသ့ၣ်ညါက့ၤ ဘၣ်မနုၤဃိလၢဖံသးပှၢ်ဒီးသးခးလၢသးကျိတနုာ်ဘၣ်လၢနၤ, ပှၤဖံသးပှၢ်တဂၤဒီး တၢ်ဝံတၢ်နါဒီးသးခးလၢကျိတနုာ်, သးကျိအံၤန့ၣ်န့ၣ် သးခးလၢညါလၢပျၢၤန့ၣ် ခးတၢ်ဝံသံတၢ်ဝံ ခးတၢ်နါသံတၢ်နါလီၤဒီး အအံၤခးတနုာ်မၤဒီးဒ်လဲၣ်နၤ. တဘျီန့ၣ်တီဘၣ်ဒိၣ်ဖု, အအံၤဒုးတဘျီညါဒုးစ့ၢ်တပ့ၤဒံးဘၣ်နၤဧၢ, ပဘၣ်က့ၤလၢပဒူပတဝီလီၤ. ပကက့ၤတဲဘၣ်ဖုသီခါလၢတၢ်ဂ့ၢ်တၢ်ကျိၤ, မ့ၢ်ဝံၤမးဒီး ပကဘၣ်မၤကဒီးဆူညါန့ၣ် အသီတပတီၢ်န့ၣ် ပကဘၣ်မၤကဒီးဒ်လဲၣ်န့ၣ် ပကဃ့တၢ်ဟ့ၣ်ကူၣ်ဟ့ၣ်ဖးလၢဖုသီခါ. ဝဲတဘျီန့ၣ် သုသ့ၣ်န့ၣ်အိၣ်တ့ၢ်လွံၢ်ဂၤ, နမ့မ့ၢ်လၢအဝဲတဂၤန့ၣ်မၤဘၣ်, က့ၤကၠီၣ်န့ၢ်ပှၤဖိအမါန့ၣ် က့ၤကၠီၣ်ဝဲတဘူၣ်လၢၤက့ၤဒီး, ဘၣ်ခိၣ်လီၤဘၣ်ဘၢကမၤဂ့ၤမၤဝါက့ၤန့ၣ်, ဝဲတဘျီန့ၣ် သုသ့ၣ်န့ၣ်အိၣ်တ့ၢ်လွံၢ်ဂၤန့ၣ် ဟဲက့ၤဒီး ဟဲက့ၤ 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 မ့ၢ်တဲလၢဖုန့ၣ် ဟဲက့ၤတုၤ, ဟဲက့ၤတုၤလီၤဒီး ပှၤမ့မ့ၢ်လၢတဝီသးပှၢ်န့ၣ် ဘၣ်လဲၤတဲမုာ်က့ၤဝဲပှၤဖိပှၤမါသးနၤ, လၢပှၤဖိပှၤမါမၤဘၣ်ဘၣ်ဟီ, ဝဲလၢတၢ်သူၣ်အုးသးအုးအပူၤန့ၣ်, တၢ်မ့ၢ်သးပှၢ်သံလၢနဟီၣ်န့ၣ်က့ၤ တမ့ၢ်ဟဲက့ၤလၢၤ မၤဘၣ်လၢန့ၣ်, တဲဒီးတဘျီဖိဒီး မုၢ်ဟါ, မုၢ်ဃ့လီၤန့ၣ်နၤ, တုၤလၢမုၢ်ဃ့လီၤနီၤဘျီဒီး သုသ့ၣ်န့ၣ် ပှၤဖဲန့ၣ်တဝီသးပှၢ်တဂၤ, ဒီးဒိၣ်ဖုမိၤဆိဖဲန့ၣ်တဂၤ, ဒီးဖါသွဲၣ်လါတဂၤ, မ့မ့ၢ်လၢပှၤတဝီဖိလၢဝဲဂၤန့ၣ်ဒုး ပှၤ ပြူက့ၤအကလၤလီၤမၤပံး သီၣ်သဲနီတပူၤလၢၤဘၣ်ဝဲန့ၣ်, ပှၤဖးန့ၣ်ဒုးအိၣ်ဘှံးယုၢ်မၤလၢၤဘၣ်နၤဧၢ လၢခံဒုး, တဘျီန့ၣ်ဒီး အသုသ့ၣ်သၢဂၤန့ၣ် လဲၤထီၣ်ဝဲလၢဖၠၣ်န့ၣ်, လဲၤထီၣ်လၢဖၠၣ်လီၤတဲသကိးဒီးဖုသီခါပှၢ်နၤ, ဖုသီခါပှၢ်တဲ, ပှၤသးဆိကမိၣ်ဒ်န့ၣ်နီၤ, မ့ၢ်ဘၣ်ဃးလၢတၢ်ပိာ်မုၣ်ပှၢ်တၢ်ဝံတၢ်နါတကးမုၢ်ပှၢ်တဂၤဒ်န့ၣ်, ဘၣ်ဒီးပှၤန့ၣ်ဒုးတၢ်အူတၢ်ပီကဖးဆူညါ, အဃိန့ၣ်ကဲ, တမံၤဂ့ၤတမံၤဂ့ၤဒၣ်ဝဲ, တလိၣ်လၢသုဘၣ်လူၤအီၤဘၣ် အိၣ်ခိးနီၤ, တဲပလီၢ်လၢသုဖိသုဖိသုလံန့ၣ် တကးဖုပှၢ်တဝီသးပှၢ်, တဲပလီၢ်လၢနဒံၣ်နဖိနဖိန့ၣ်လံန့ၣ်, မုၢ်ခံမုၢ်ဟါန့ၣ် ဟးထီဟးလီၤတဂ့ၤ, ကွၢ်လိာ်သး ကတီၤလိာ်သးအဂီၢ်ခီန့ၣ် လဲၤတၢ်ဂီၤတဂ့ၤ, မ့ၢ်ဟးန့ၣ် ဟးဂၤမ့ၢ်အါကၠီၣ်ဒီးကျိဒီးဝး တဲပလီၢ်ကန့ၣ်လီၤ. တၢ်ဆၢကတီၢ်မ့ၢ်တုၤန့ၣ် အကဘၣ်ဟဲဒၣ်တၢ်လၢပဒူပတဝီလီၤ. မ့ၢ်ဟဲလၢသးဒူသးသဝီ မ့ၢ်လၢပဒူပတဝီလီၤန့ၣ်န့ၣ် ပကကွၢ်ဒီးလၢအသီတပတီၢ်, ဒီးဖုသီခါတဲအီၤကန့ၣ်မၤဘၣ်နၤ, တဘျီန့ၣ်ဒီး တဝီသးပှၢ်ဂၤဒုးက့ၤလီၤနၤ မ့မ့ၢ်လၢ အဝဲဒၣ် ဖါသွဲၣ်လါန့ၣ် ဖုသီခါတဲအီၤကဲဖုတကးဖုပှၢ် နဲဒၣ်အိၣ်ခိးတစဲးဖိ, သးကတဲဒၣ်နၤဒုးတၢ်ဂ့ၢ်တၢ်ကျိၤတစဲးဖိ, ဒီး ဝဲသီအဝဲဖုတဘျီန့ၣ်ဒီး နဲတဝီသးပှၢ်န့ၣ် ဟဲက့ၤလီၤတုၤန့ၣ် ဒိဒီးဝဲနီၢ်တကျိကျိ ကျိ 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 ကျိန့ၣ်, ဝဲပှၤဒံၣ်ဖိဖိလံလဲၤလံ, နဟဲအိၣ်ဖှိၣ်လီၤန့ၣ်န့ၣ် နပှၢ်တဲပျးဝဲလၢတၢ်ဂ့ၢ်တၢ်ကျိၤန့ၣ်တဆီ တဆီတဆီဒီး ပှၢ်ပှၤဒူဖိတဝီဖိပှၤပျံၤနၤဧၢ, ပျံၤနၤနာ်က့မၤမးနၤ, တဘျီန့ၣ်ဒီး ဘၣ်အိၣ်ဝဲလၢတၢ်ပလီၢ်ပဒီပူၤန့ၣ်, မုၢ်ဃ့ၢ်မုၢ်ဟါဒီးပှၤတဟးထီၣ်ဟးလီၤလၢၤဘၣ်နီၤ, မ့ၢ်လၢ ဖါသွဲၣ်လါန့ၣ် ဖုသီခါန့ၣ် တဘျီန့ၣ် ကိးဝဲဒၣ်တကးဖုပှၢ်တၢ်နၤ, တကးဖုပှၢ်, တၢ်တဲ နဲၣ်ဖိ, နဲၣ်ပှၢ်ဟဲလၢထံၣ်နၤ, နဲၣ်ပှၢ်န့ၣ်တၢ်ဟဲလၢအအိၣ်နၤ, အဝဲနဲၣ်ပှၢ်န့ၣ်တၢ်ဟဲလၢအအိၣ်လီၤတနံၤ, ဖုသီခါန့ၣ်တဲဒၣ်ကဲနဲၣ်ပှၢ် နလဲၤလၢသးလီၢ် သးပာ်ဒၢးပူၤဖဲန့ၣ်တတီၤန့ၣ်, နကထံၣ်တၢ်စှၢၤဖဲန့ၣ်တစှၢၤ, တၢ်စှၢၤတစှၢၤန့ၣ် တၢ်ဘိၣ်ဂီၢ်တဘိန့ၣ် နဟဲကၠီၣ်န့ၢ်သးတထံၣ်, တဘျီန့ၣ် နဲၣ်ပှၢ်တပာ်န့ၣ် က့ၤလီၤတဘျီဖိန့ၣ် ဟဲကၠီၣ်ဝဲဒၣ် တၢ်စှၢၤဖဲန့ၣ်တစှၢၤန့ၣ်, အဝဲဖုသီခါန့ၣ် တၢ်ကစၢ်ညါပှၢ်လီၤ ဟးဝဲတကဲတကိးအါလၢၤဘၣ်နီၤ တဘျီန့ၣ်ဃဲးလီၤဝဲယၤခီ, ယၤခီတၢ်တၢ်အိၣ်လၢကျိချံယဲၢ်ဖျၢၣ်နၤ, ဝဲတၢ်တဲဝဲကျိချံတဖျၢၣ်န့ၣ် တမ့ၢ်လၢထးစတံဘၣ်နၤဧၢ, ပှၤတ့ဝဲလၢစ့နၤ တဲဝဲ, ပှၤတ့ဝဲလၢစ့န့ၣ်, တဲလၢတဲဘၣ်လၢစ့လီၤ, မ့မ့ၢ်လၢကီၤလၤဝါကျိာ်ဒီးကမၤလၢ silver ဒီး, ဝဲတဲဝဲဝါတက့ၤနၤဧၢ, ဝါဆှံကလးနၤ, ဝါတမ့ၢ်သးတမ့ၢ်လၢဝါဒ်သိးလံာ်ကဘျံးဝါဘၣ်, တဘျီန့ၣ် ပှၤတဲဝဲဒၣ် အဝဲကျိချံပှၤသးလိာ်သးတရၢန့ၣ် လိာ်သးယဲၢ်ဒိၣ်န့ၣ်န့ၣ်, ကွံာ်ကပၤဒုးအ့ၣ်ကွဲးလဲၤလဲၤတၢ်, တဘျီန့ၣ် ဝဲယၤခီ, ယၤခီဖုသီခါတဲအီၤ ကဲတကးဖုပှၢ်, ဖုလံၤ, ဖးသွဲးလၢ်, အံၤဒုးဖုဒုန့ၣ်, ပှၤကျိချံပှၤသးယဲၢ်ဒိၣ်အံၤဒုန့ၣ် ဖုဒုကဟ့ၣ်လီၤနၤ, မၤမနုၤဃိလဲၣ်လၢညါဖုန့ၣ် ဖုန့ၣ်ဟးဃုတၢ်ဂ့ၤတၢ်ဝါခါန့ၣ်န့ၣ် ဖုတိၢ်ဒီးမိၤဆိဖးဒိၣ်တဂၤ, မိၤဆိဖးဒိၣ်တဂၤန့ၣ် အတၢ်ဟ့ၣ်သး, သးမၤန့ၢ်အကျိချံအသူၣ်အသးန့ၣ် အတၢ်ဟ့ၣ်သး, အတၢ်ဟ့ၣ်သးယဲၢ်ဒိၣ်အကစၢ်န့ၣ် ဟံးက့ၤဝဲတနီၤက့ၤ, အတၢ်ဟ့ၣ်ပာ်သးယဲၢ်ဒိၣ်မးလီၤသးလၢကဟံးန့ၣ်, သးမ့ၢ်တိၢ်ဒီးတၢ်အၢတၢ်သီ, သးမ့ၢ်တိၢ်ဘၣ်ဖုတၢ်တမံၤတမံၤလၢပှၤခးလၢကျိချံပှၤသးတပိၤဘၣ်အၢတၢ်ကၢ်လဲၣ်ကၢ်လဲၣ်န့ၣ်, နကဘၣ်တွဲအီၤဒီး အဝဲစ့အထးတခါအံၤ စ့အထုးအကၠီအကံၢ်အညၣ်တခါန့ၣ် နခးဘိၣ်လီၤတဲဝဲ, ဒီးသးပၢဆူၣ်လီၤဒီးသးသမူတနီၤက့ၤန့ၣ်, အဃိန့ၣ်ဒီး သးကဟ့ၣ်လီၤလၢနၤ, တဘျီန့ၣ်အဝဲဟ့ၣ်လီၤဝဲဖးသွဲးလၢ်နၤ, ဝဲတုၤလၢဟ့ၣ်လီၤဝဲဖးသွဲးလၢ်ဝဲလီၤဒီး ဖးသွဲးလၢ်န့ၣ်က့ၤဟံးဝဲက့ၤလီၤ, ဝဲတၢ်တဲအၢ, ညါန့ၣ်ဖုသီခါဧၢ, စံးဘျုးစံးဖှိၣ်နၤတဆံးဘၣ် တဘျီန့ၣ် ပှၤဖးသွဲးလၢ်ဒီးသူၣ်ခုသးခုဝဲနၤဧၢ, တၢ်ကိးလဲၣ်ဝဲ တၢ်ခးလၢကျိချံပှၤသးတပိာ် တကမၤလၢခါဒံး, တဘျီန့ၣ်နၤ, တၢ်တဲဝဲဖးသွဲးလၢ်န့ၣ် စံးဘျုးစံးဖှိၣ်ဝဲ ကလီၤလီၤဝဲဝံၤလီၤဒုဒီး ဟဲက့ၤလၢအဟံၣ်အဃီနၤ, ပှၤဟဲက့ၤတုၤန့ၣ် မ့ၢ်ဘၣ်ဃးလၢကျိချံပှၤသးလၢအဂုၤအဂၤန့ၣ် ပာ်ဝဲကၠၢ်ကၠၢ်နးနးနး, တဘျီန့ၣ်ဒုး မ့မ့ၢ်လၢအကျိန့ၣ်န့ၣ်, တၢ်တဲဝဲတဘျီညါတတ့လီၤဝဲလိာ်လိာ်ချံလၢထးလၢစ့တခါန့ၣ်နၤဧၢ, အဝဲတ့လီၤဝဲတတိာ်အတၢ်အိၣ်တၢ်ဒ်လွံၢ်တိာ်ဒံး, တၢ်မ့ၢ်သးတ့လီၤဝဲဝံၤန့ၣ် ပၢလီၤဒီးဘျါအံၤတရၢလီၤ မဲာ်ဖိတပၢလီၤဝဲဒံးဘၣ်, ဒ်သိးဒီး ကပၢလီၤဝဲလၢမ့ၢ်ဘၣ်ခးဝဲမး ဝဲတဘျီန့ၣ် အဝဲတ့လီၤပာ်ကျိချံပှၤသးကၠၢ်ကၠၢ်နးနးဒီး, တဲဝဲအမါယံာ်လီၤ, တၢ်မ့ၢ်ကဲထီၣ်သးဒုး တၢၢ်ပြံတၢၢ်ပြါတဂ့ၤဝဲ, တၢ်မ့ၢ်သးအကစၢ်ဒုး တဲလီၤဝဲဒၣ်သးဒီးတဝီသးပှၢ်န့ၣ်ဧါ တၢ်တဲပှၤဒိၣ်ဖုတဝီသးပှၢ်ဧၢ, ပကအိၣ်လၢတဝီပူၤကဒီး ပတသ့ဘၣ်မနုၤဒီးယၤခံဂၤအံၤ, ပကဟး ပကဟးဆှါတၢ် ပကလဲၤကိးဒီးပဒိၣ်ဖုဖဲန့ၣ်တဂၤန့ၣ်, ဝဲတဘျီန့ၣ်တၢ်တဲဝဲအ ဖးမိၤဆိနာ်က့ နီၢ်မိၤဆိဖးသွဲးလၢ်န့ၣ် တမ့ၢ်လၢပှၤပံဒံးဘၣ်, နီၢ်အကျိချံန့ၣ် အတၢ်အိၣ်တၢ်ဒ်လွံၢ်တိာ်န့ၣ် အဝဲဟ့ၣ်လီၤဝဲတဝီသးပှၢ်န့ၣ်တတိာ်, နဒိၣ်ဖုမိၤဆိဖဲန့ၣ်တဂၤန့ၣ်တတိာ်, န့ၣ်အတၢ်အိၣ်တၢ်ဒ်ခံတိာ်ဒံး, တဲဝဲအတၢ်အိၣ်တၢ်ခံတိာ်န့ၣ် ကစၢ်ပာ်ဝဲလီၤ, ဟ့ၣ်လီၤဝဲတဂၤတတိာ်န့ၣ် မၤလီၤဝဲကဲဒိၣ်ဖု, အအံၤန့ၣ် ကျိချံတခါအံၤန့ၣ် နသုကဘၣ်ခးဒ်သိးလၢဖံသးပှၢ်တဂၤန့ၣ်လီၤ, မ့မ့ၢ်လၢတၢ်အၢတၢ်သီတၢ်ကူၣ်တၢ်ဃာ်န့ၣ် ခးတဂ့ၤ, မ့ၢ်ခးလၢဖံသးပှၢ်တဂၤန့ၣ် ကဘၣ်ခးလၢထံလၢမဲာ်သးချံလီၤ. အဃိန့ၣ်ဒီး ဟ့ၣ်လီၤဝဲတဂၤတတိာ်န့ၣ် အတၢ်န့ၣ်အိၣ်ဒီးခံတိာ်, အိၣ်တဘျီန့ၣ် သုသ့ၣ်န့ၣ် ပမ့ၢ်တဲလၢဖုၣ်န့ၣ် တုၤလၢကဒီးအသီတနံၤန့ၣ် အသုသ့ၣ်န့ၣ် တဘျီညါအံၤစးဒီး တနံၤတဘျီတဟါတဘျီန့ၣ် အသုသ့ၣ်န့ၣ် ဟးဆှၣ်ဝဲအဒူတဝီ တဝီခိၣ်တဝီဃၢၤတဝီပူၤန့ၣ် မၤဝဲကၢ်န့ၣ် ကိးမုၢ်နံၤဒဲးန့ၣ်လီၤ, ကိးမုၢ်ဟါဒဲးန့ၣ်လီၤ. အဃိန့ၣ်ဒီး ကဲနီၢ်ဒီပုၢ်ဒီဝဲၢ်သ့ၣ် ဒီးပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢဖးသွဲၣ်လး ဖံမူလ့အကူးနွံကိးတကိးဒီး ပှၤကတၢၢ်ဝဲဒၣ်ဖဲလီၤနၤဧၢ, ဝဲလၢဃိာ်ကူးတကူးဒ်န့ၣ် တၢ်တဲဝဲကမ့ၢ်ဝဲဒၣ်အကတၢၢ်တကူးလီၤ, တၢ်ဃိာ်ကူးတကူးန့ၣ်. အဃိန့ၣ်ဒီး ပကအိၣ်ခိးဒိကနၣ်ဘၣ်သကိးလၢနီၢ်ခဲဂီၤ, ဃိာ်ကူးတကူးန့ၣ် ကတီလီၤတီၤဒီး ဖးသွဲၣ်လးဒီးပှၤဖဲန့ၣ်ခံဂၤန့ၣ်န့ၣ်, ဖးသွဲၣ်လးဒ်ဒီးကျိချံတၢ်အူတၢ်ပီကျိချံက့ညၣ်, တဲဝဲဒၣ်က့ညၣ်န့ၣ် အတၢ်အိၣ်တီၤခံတိာ် ဟ့ၣ်လီၤဝဲအဒိၣ်ဖုလွံၢ်တိာ် ဒီးကစၢ်တံၢ်လီၤပာ်ဝဲတတိာ်ယဲၢ်တိာ်န့ၣ်, ကဘၣ်လိာ်သးဒီးဖံမူလ့န့ၣ် ပကခိးကနၣ် ကမၤသးဒ်လဲၣ်နီၤ. အဃိန့ၣ်ဒီး တၢ်နွံကိးဒုးကတၢၢ်ဝဲဖဲလီၤ. တဲဒၣ်မ့ၢ်လီၤတိာ်လီၤတဲာ် လီၤဖျဲးလီၤဟိ ကမူကမၣ်တလၢစီၤပၤမုၣ်ဒီးဝံသးစူၤလီၤ. နစံးဘျုးစံးဖှိၣ်ပှၤကနၣ်တၢ်ဖိ ပှၤဟ့ၣ်ဂံၢ်ဘါတၢ်ဖိကိးဒံကိးဂၤဒဲး လၢနသုကနၣ်တၢ်တဲဒီးဟ့ၣ်ဂံၢ်ဘါ. အဃိန့ၣ် မ်နသုကမၤန့ၢ်အီၤကဲပူၤတူၢ်ပူၤဒါကိးဒံကိးဂၤဒဲး, တဲဒၣ်မ့ၢ်တလၢစီၤပၤဖုလၢသးဘုၣ်သီခါအဖီခိၣ် သရၣ်သမါအဖီခိၣ် ပှၤကနၣ်တၢ်ဖိအဖီခိၣ်ဒီးဝံသးစူၤလီၤ. ပူဒုးအိၣ်ဒ်န့ၣ်ဒုး ပကဘၣ်တဲဒ်န့ၣ်လီၤ. ပစီၤကပၤအီၤတသ့ဘၣ်. အဃိန့ၣ်ဒီး မ်သုကပျၢ်ကပၤဘၣ်တၢ်ဂံၢ်စၢ်ဘါစၢ်ကိးဒံကိးဂၤဒဲး, ဒီးစံးဘျုးစံးဖှိၣ်ပှၤကနၣ်တၢ်ဖိကိးဒံနီၢ်ဂၤဒဲး, ဘၣ်မုာ်သးဖှံ အိၣ်ဆူၣ်အိၣ်ချ့, အဝဲန့ၣ်မ့ၢ် SK Karen တၢ်ဆၢဂ့ၤဆၢဝါဘၣ်သုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.